ထုဒီးဒီးအစ့ဒီးတမၢဒီးအတီၢ်ပူၤန့ၣ်ညီ, ဒ် စကုတၢ်တိၢ်လၢစကု အဂၤမၢလၢပပှဲၤမး, ဆိကမိၣ်တပှဲၤဘၣ်ဒီး မၢအီၤနၢ်စံးနၢ်စိဒီး ဟ့ၣ်လၢပှၤဘျီဒီး ပဘၣ်ပှဲၤ, မ့ၢ်မးန့ၣ် မ့ၢ်မၤလၢအဂ့ၤကဲန့ၣ် ပမၤစဲးမၢဃုမၢ, တခဲန့ၣ်တမၢလံ, စံးဘျုးစံးမ့ၢ်ကျိးစ့လၢ ဝံတယိၣ်လၢပဟဲ လိၣ်အမလ့ကၠးတဘျီတဘျီတဘျီဘျီန့ၣ် အန့ၣ် ပဖးန့ၣ်တခါန့ၣ် တၢ်အူန့ၣ်အီၤန့ၣ်န့ၣ် ပဖးပှဲၤက့ၤဒီးမၤဒီး န့ၣ် ဒ်သိးတနံၤညါန့ၣ် တပိာ်ခံပိာ်ခံမီၤသၢပိာ်, တနံၤတနံၤန့ၣ်ဒီး ပပာ်မၤမ့ၣ်အူပှဲၤတနီၤ, မၤအဂၤ ညါလဲၣ် ခါ internet တနီၤ, မၤဒီးညါတၢ်ဆွဲးတၢ်ကဲဒ်သိးညါန့ၣ်, အမ့ၢ်ယၤ ဖါတံၢ်စိဝါပာ် ဖါတံၢ်ဖါစၢ်ထူ မၤဝဲဒၣ် တမၢ, တမၢဒီး စံးဘျုးစံးဖှိၣ်အနုမောဒနာ လၢတၢ်ဆၢကတီၢ်လၢမုၢ်နၤခီတၢ်တနၤညါအံၤ ประกาศอนุโมทนา စံးဘျုးစံးဖှိၣ် ဆၢတၢ်ဂ့ၤတၢ်ဘၣ်တၢ်ဘူၣ်တၢ်ဘါတၢ်အစိတၢ်ပှီၤ လၢ နကစၢ်မၤဂ့ၤဂ့ၤ အဂၤပာ် ထုကဖၣ်စးမီၣ်နတၢ်ဂ့ၤဂ့ၤဒီး ကိးဒံကိးဂၤလၢအမၤဘူၣ်တၢ် ကီလၢမုၢ်နံၤလီၤ. တကီလၢမုၢ်နံၤဒီး န့ၢ်ဘၣ်တၢ် ဘ့ၣ်မုၢ်စၢ်ဖှံ တၢ်အိၣ်ဆူၣ်အိၣ်ချ့ ဘ့ၣ်မုၢ်စၢ်ဖှံ မၤန့ၢ်အီၣ်ထီၣ်ဆူမဲာ်ညါနၤစ့ကိးဒံကိးဂၤနီၤ. ဒီးခဲန့ၣ် 8 နၣ်ရံၣ်အဘျဲၣ်လံ ဒီးပစံးဘျုးစံးဖှိၣ်ဒီး ครูบาอาจารย์နီၤ, ครูบาอาจารย์ လၢဆီဝဲဒၣ်လၢ ท่านอาจารย์พระครูสมุห์วิสุวัฒน์ วรกิจโจ လၢวัดฝายหิน အဝဲဒၣ် ဟံးန့ၢ်ဒီးပကလုာ်ကတိၤ တဲဖျါထီၣ်မၤဖျါထီၣ်ဝဲဒၣ်ဒီးလၢ สถานีวิทยุวัดฝายหิน FM 104.50 เมกะเฮิรตซ์ ဒီးတတီၤဒီး တတီၤဒီး အန့ၣ်ဒီး စံးဘျုးစံးဖှိၣ် อนุโมทนา ဒီးနီၤ မ့ၢ်ပကနၣ်ဝဲန့ၣ် အါလၢအကဲစိၤ အါလၢအကဲစိၤ မ့ၢ်ဒီး ပှၤကညီန့ၣ် ဘၣ်တဘၣ်ဝံၣ်ထီၣ်ဝဲဒၣ် အကကနၣ်ကီးဝဲဂၤဂၤကၢ် တတီတဘၣ်က့ဘၣ် လၢခူလၢဝ့ၢ်ပူၤ လၢခူလၢဝ့ၢ် မ့ၢ်လၢပှၤကူပှၤကညီပှဲၤဒၣ်ဒီး ပကနၣ်ကီမၤဂီၤကီမၤဟါ ဒီးဝ့ၢ်ထံယူၣ်ဒီးအိၣ် ဒီးဖါတံၢ်လၢကဟံးဒ့ ဟဲဟံးဝဲဒၣ် ဟဲဟံးဝဲ မုၢ်ဂီၤလံ ဖါတံၢ်စူး နီၤ စအိၣ်လၢမီၤမၤလီခံ မဲာ်မၤလီ မ့ၢ်တိဒိၣ်တိကၠိ မ့ၢ်တဲစကံးတဲစကီခီဒီးတကၠိၢ်ဒီး ပမ့ၢ်ပၢၢ်စးဒီးထိၣ်ခီစ့နီၤ တၢ်တဆိညါဒီးလၢအပူၤကွံာ်ဝဲဒၣ်တနံၤခံနံၤ မူခိၣ်စူၤမူခိၣ်လီၤ မူခိၣ်စူၤစလဲၣ်ဝဲဒၣ်သၢနံၤအတီၢ်ပူၤန့ၣ် မ့ၢ်ကစူၤဒိၣ်ထဲတနံၤနီၤ လၢတခိၣ်နံၤန့ၣ် ဂီၤလီၤဒီးတနံၤဒီး ကူညၣ်လီၤတကဲး လီၤတနံၤဒီးကူညၣ်လီၤတကဲး အလီၢ်ခီနံၤ တၢ်နံၤညါဒ်သိးညီ ကူညၣ်ထုးနီၤ ကူညၣ်ထုး လၢအဂၤ က့လံ နီၤ က့လံ အိၣ်ဝဲဒၣ်ပကိးလၢဖးယိနီၤ အမၤဝဲအမံၤလၢဒ်လဲၣ် စံလါကူဧါ ဖးယိစံလါကူ လၢအကဲတၢ်ကတိၤကွီၢ် အဂၤလၢအဂၤ Croatia န့ၣ် အန့ၣ်လၢအဂၤ လၢအပူၤကွံာ်နီၤ မ့ၢ်ကတီၢ်ခဲန့ၣ် မူခိၣ်ဒီးကအိၣ်ဒံးနီၤ ကအိၣ်ဒံးဒီး အကဲက့ၤမူခိၣ် တမ့ၢ်အကဲဖးယိလၢၤဘၣ် တမ့ၢ်အကဲကလံၤဖးဒိၣ်လၢၤဘၣ် အကဲက့ၤမူခိၣ်စူၤလီၤ ธรรมดา ကစူၤတနီၤ ဒီးကစီဒီးတၢ်ကိးလီၤတနီၤ ဒ်န့ၣ်နီၤ မ့ၢ်ဒီးထံဒီး လၢလၢပှဲၤပှဲၤ ဒီးအါတီၤလၢထံဒိၣ်ကွၢ်တၢ် တၢ်ဟးဂူာ်ဟးဂီၤအိၣ်ဒိၣ်ဆံး တအိၣ်ရၤလဲၣ်ကီးက့ဘၣ်လၢမုၢ်ကၠွ့ၣ်ခုန့ၣ် ပကွၢ်အအိၣ်တနီၤ တရၤလဲၣ်က့ဘၣ်လၢပကွၢ်ဒီးလၢ အဂၤ တၢ်ကစီၣ်ပူၤ တၢ်ဂီၤမူပူၤ ဒီးအါတီၤလၢတိၢ်နီၣ်လၢထံပကိးထံဒိၣ်ကွၢ်တၢ် ထံဒိၣ်ကွၢ်တၢ် လၢဟးဂူာ်ဟးဂီၤဒၢဟးဂီၤဒၢလီၤဘၢ လၢတလုၢ်ထီၣ်တုၤလၢဒၢခံကထၢသၢကထၢန့ၣ်အိၣ်နီၤ ဒ်သိးလၢภาคอีสาน จังหวัดเลย จังหวัด လၢန့ၣ်ပၤခီန့ၣ်နီၤ လၢခိရၣ်ပၤခီန့ၣ် တၢ်အိၣ်ဖးရၣ်က့ၤ မ့မ့ၢ်လၢภาคเหนือပၤခီန့ၣ်လၢ ပထံၣ်ဘၣ် ပသ့ၣ်ညါဘၣ်န့ၣ် လၢအဂၤ เวียงป่าเป้า เชียงราย လၢထံဒိၣ်ကွၢ် ထံပကိး အဂၤ ထံလီၤဖုးန့ၣ် လီၤဖုးဝံၤဒီး မ့ၢ်လၢ အဒၢလီၢ် လီၤဘံၣ်လီၤဘၢ တၢ်စၢၤဃၣ် ခၢၣ်ထီၣ်ခၢၣ်လီၤ အိၣ်တနီၤ အိၣ်တနီၤ အန့ၣ်လၢ တၢ်ကၠိခါ တနံၣ်တနံၣ်ဒီး ဘၣ်ပလီၢ်ပဒီ ဒီးတၢ်ခုၣ်ထီၣ်လၢတနံၤခံနံၤန့ၣ် လၢအလီၤအုလီၤစှၤ တမ့ၢ်ပထံပကီၢ်ဘၣ်, လၢပှၤတကီၢ်ကးဃၢၤ ဒ်သိးလၢအဂၤ ประเทศเลบานอน เลบานอน အကရဘၢၣ် အလဲၤဖးစၣ် အဂၤ ပကိးလၢအကဲရဘၢၣ်န့ၣ် အလၢရဘၢၣ်ဒီးတမ့ၢ်ธรรมดาဘၣ်, ရဘၢၣ်ကီးန့ၣ် မ့ၢ်ဒၢမ့ၢ်ဒၢဖးဒိၣ်ဖးဒိၣ်တုၤန့ၣ် လီၤပဂီၢ်လီၤဆှုလၢပလ့ၤ လၢ မ့မ့ၢ်တၢ် မီၤစီဟးကိာ်ဟူ ဟးကိာ်ဟူဖးဒိၣ် တဘျီဒီးက့ၤ အန့ၣ်တၢ်ခုၣ်ထီၣ် ဒုးလၢမံၤဘျးကးနီၤ လၢပထံပကီၢ်ကးဃၢၤ ဒီးပဝဲပထံပကီၢ်ဝဲအိၣ်လၢ ထံဒိၣ်လီၤ တနီၤ အန့ၣ်တၢ်ကစီၣ်လၢအပူၤကွံာ်တနံၤခံနံၤ လၢတုၤ လၢအပူၤကွံာ်ဝဲဒၣ်လံနီၤ. ဒီးတၢ်ဆၢကတီၢ်လၢမုၢ်နၤခီတၢ်တနၤညါအံၤဒီး ထုးထီၣ်န့ၢ်တၢ်ဆိမိၣ်တၢ်ဆိကမိၣ်ဒီးဆိကမိၣ်ကယၤအံၤ ပၢၢ်ပဆိအံၤန့ၣ် တၢ်ခိၣ်တၢ်ဃၢၤဆီကလဲၤအသး ပှဲၤဒၣ်ပကဘၣ်ဆီကလဲၤပသး တၢ်ဆီကလဲၤခါအံၤန့ၣ် တမ့ၢ်ဘၣ်ဆီကလဲၤဖီၣ်တၢ်အဂၤ တၢ်ဆီကလဲၤအသးအခံဘၣ်. မ့ၢ်ဒ်ပဆီကလဲၤပကစၢ်လၢ ပမၤဒ်လဲၣ်ကလဲၣ်လၢပကအိၣ်မုာ်အိၣ်ခုၣ်ထီၣ် ပတၢ်အိၣ်တၢ်ဆိးတဂၤတဂၤန့ၣ် ပကဘၣ်ဆီကလဲၤအီၤထီဘိ, ဆီကလဲၤလၢအဂ့ၤထီၣ်ဘၣ်န့ၣ်, ပမ့ၢ်တမၤဂ့ၤထီၣ်အီၤဘၣ်န့ၣ် ပတၢ်အိၣ်မူန့ၣ် အတဂ့ၤဧါ. ပမ့ၢ်အိၣ်တတီလီၤလီၤန့ၣ် မၤဒ်လဲၣ်ကလဲၣ်လၢပတၢ်အိၣ်မူန့ၣ် အဂ့ၤထီၣ် အမုာ်ထီၣ် ပတၢ်ဖံးတၢ်မၤပဟူးပဂဲၤကီမးဆ့ၣ်ဂီၤဟါ ပမၢလၢပတၢ်အိၣ်မူန့ၣ် မုာ်ထီၣ်ဂ့ၤထီၣ်ဘၣ်ထီၣ်ကိးဂၤ နဂၤလဲၣ်လၢတဖံးတၢ်တမၤတၢ်ဘၣ် တဆီကလဲၤသူၣ်ဆီကလဲၤသး တဆီကလဲၤတၢ်ဖံးတၢ်မၤဘၣ် မ့ၢ်အိၣ်တတီလီၤလီၤဒ်န့ၣ်န့ၣ် အကဒိၣ်ထီၣ်ထီထီၣ်စ့ဝဲတစ့က့ဘၣ်. ဘၣ်ဘျီပလီၤဃံၤလီၤဃူဒီး ပသ့ၣ်ညါလၢပဆဲးထုးထီၣ် ပဟဲထုးထီၣ်ဂ့ၤ ဆီကလဲၤဂ့ၤသးလၢအဂ့ၤလၢအဘၣ် လၢပတၢ်ဟူးတၢ်ဂဲၤ တၢ်တဲလၢပဆံးပမၤတၢ်တမံၤဂ့ၤတဂ့ၤ မၤတၢ်လၢအဆံးဆံးဒီးဒိၣ်ဒိၣ်ထီၣ် စ့ထီၣ်ဒီးမၤထီၣ်အါထီၣ်အါထီၣ် မၤမိၢ်ဖံးမိၢ်ဘၣ်တၢ်ဘၣ်ကြၢးဘၣ်တၢ်ဘၣ် မၤစလၢာ်စပှၢ်န့ၣ်ခါန့ၣ် အိၣ်လၢတဂၤတဂၤဒီးက့ၤ တဲက့ၤနၤလၢတၢ်ဆီကလဲၤ ပကစၢ်လၢအဂ့ၤထီၣ်မုာ်ထီၣ်ဘၣ်ထီၣ် ခဲလၢာ်ခဲဆ့ဝဲဒၣ် အိၣ်ဝဲဒၣ် ဃီကၠး ဃီမံၤနီၤ တဟါညါ ဃီမံၤဃီကၠး အတခိၣ်တမံၤတၢတမံၤန့ၣ် တဲဒၣ် ပကဘၣ်ကွၢ်ဆွဲလီၤပကစၢ် ဟ့ၣ်လၢအကဆှီ အဂ့ၤ ဃီဒီးအမုာ် ကွၢ်ဆွဲလီၤပကစၢ် အတခိၣ်ထု တဂၤတဂၤန့ၣ် ပဘၣ်ကွၢ်ဆွဲလီၤ ပကစၢ်မၤဒ်လဲၣ်ကလဲၣ် ကကဆှီ တၢ်လၢတၢ်ကဆှီလၢပလိၤပသီၣ် တၢ်ကဆှီလၢပတၢ်အိၣ်တၢ်ဆိး ပဒၢပလီၢ် ပစံာ်ပဃီ ပထံပကီၢ် အန့ၣ်တၢ်ကဆှီ ပမ့ၢ်ကွၢ်လၢပကစၢ်ဒၣ်ဝဲတဂၤအံၤနီၤ ပဘၣ်မၤကဆှီသး ပလိၤပသီၣ်န့ၣ် တနံၤတနံၤန့ၣ် ပဖံးတၢ်မၤတၢ်န့ၣ် ပကနံၣ်လီၤကပၢၤလီၤ တမၤတၢ်နီတမံၤဘၣ်. နအိၣ်ဝဲဒီးတနံၤတနံၤန့ၣ် နကနံၣ်လီၤကပၢၤလီၤ တနံၤတနံၤန့ၣ် အူလူၢ်ထံ တၢ်လၢတၢ်အူလူၢ်ထံန့ၣ်ဒီး အစှၤတုၤတနံၤတဘျီ တနံၤတဘျီ ဘၣ်နီၢ်နီၢ်န့ၣ် အူလူၢ်ဝဲခံဘျီသၢဘျီအိၣ် ဂီၤခီဟါခီ မ့ၢ်လၢမ့ၢ်အိၣ်လၢခူလၢဝ့ၢ်န့ၣ် အလၢမၤဂီၤခီဟါခီ, မ့မ့ၢ်အိၣ်ကစၢၢ်ကလိန့ၣ် ထဲမုၢ်ဟါလီၤ, နမုၢ်ဟါလီၤ မုၢ်ဟါ လၢဖံးတၢ်မၤတၢ်က့ၤ မုၢ်ဟါလီၤတဘျီဘျီန့ၣ်ဂ့ၤလံ ဂီၤခီတအူလူၢ်ဘၣ်ဂ့ၤဂ့ၤ တဘၣ်နီတမံၤဧါ, တၢ်တကိၢ်ရၣ်လဲၣ် မ့မ့ၢ်ဒၣ်လၢခူလၢဝ့ၢ်န့ၣ် ဂီၤခီဟါခီ ဟဲထၢၣ်ထီၣ်ဘၣ်အူလူၢ်ထံ, အံၤန့ၣ် ဟဲထၢၣ်ထီၣ်အူလူၢ်ထံတပ့ၢ်ဘၣ် တၢ်ချံၣ်တၢ်ဂၢၢ် အူလူၢ်ဂီၤ စှၤတနံၤတဘျီ ပဘၣ်အူလူၢ်ကိးဂၤ, အန့ၣ်လၢတၢ်ကဆှီလၢပကစၢ်အလီၢ်စီၤ အမၢလၢ နက ပမ့ၢ်အူလူၢ်ထံဝံၤန့ၣ် ဒ်သိးတၢ်မုာ်ထီၣ်န့ၣ် ဒ်သိးညီတၢ် ကဆှဲကဆှီလိၤမုာ်စီၤမုာ်, တၢ်လၢလိၤဖံးစီၤဖံးယၤတမုာ်ဘၣ်နီၤ, အန့ၣ်လၢလိၤပစီၤ, ပတၢ်ကူတၢ်ကၤဒီးဒ်န့ၣ်လီၤက့ၤ ပဘၣ်ဆူၣ်ဘၣ်နံၣ်အီၤ, ဘၣ်ဆူၣ်အီၤ ဘၣ်မၤကဆှဲကဆှီ, လီၤမံလီၤဂဲၤ လိလီၤ, လီၤဆီဒီးပပဒၢပလီၢ်န့ၣ် မၤကဆှဲကဆှီ, မၤကဆှဲကဆှီ, ပာ်လဲပာ်ကဲဘၣ်ထံးဧၢ, အတၢ်မုာ်ဆူၣ်မုာ်သး, ပှဲၤဒၣ်ပအိၣ်ဒီးမုာ်ဆူၣ်မုာ်သးန့ၣ်, အန့ၣ်မၤဒ်လဲၣ်ကလဲၣ်လၢ ပကဆှဲကဆှီဂ့ၤပဂ့ၤ, တၢ်လၢပှၤကညီန့ၣ် ကီလၢဂၤန့ၣ် အဲၣ်ဒိးတၢ်အဂ့ၤကိးဂၤလီၤ. အဲၣ်ဒိးတၢ်အဂ့ၤ, ပမၤဒ်လဲၣ်ကလဲၣ် ပကစၢ်ကဂ့ၤ, ဂ့ၤဒ်လဲၣ်ကလဲၣ်, ဂ့ၤလၢအမိၢ်ဘၣ်ထးဘၣ်ကြၢးဘၣ်တၢ်ဘၣ်, ဂ့ၤဒီးလၢဘ့ၣ်လၢကုၢ်, လီၤဆီဝဲဒၣ်ပိာ်မုၣ်ပိာ်မၢၤန့ၣ်ဘၣ်, မၤကဝံကကွဲဒီးသးမၤဂ့ၤ, အန့ၣ်ဂ့ၤလၢဘ့ၣ်ခိၣ်, နီၢ်ကဂ့ၤလၢဘ့ၣ်ခိၣ်န့ၣ် ဂ့ၤလၢဆူၣ်လၢသးဒီးက့ၤနီၤ ဆူၣ်ဂ့ၤသးဂ့ၤ, တၢ်ဂ့ၤ လၢအလိၣ်ဒိၣ်န့ၣ် ပှၤကညီတၢ်နံၤအီၤ, နနံၤန့ၣ်နဂ့ၤအီၤ, နမ့ၢ်တနံၤ ပှၤကညီဂဲၤဆံဂ့ၤလဲၣ် မ့ၢ်တနံၤဘၣ်နီၤ, စးထီၣ်တၢ်မၤသးဟ့ပူၤလၢန့ၣ်တဂ့ၤဧါ, အန့ၣ်ဒီး အိၣ်ဒီးမဲာ်နံၤမဲာ်အ့ မၤဂ့ၤသး ဝံၤဒီးအိၣ်ဒီး ဒ်လဲၣ်ကလဲၣ် အိၣ်မုာ်အိၣ်ခုၣ်, မၤပကီအဂၤအိၣ်ဒီးမဲာ်နံၤမဲာ်အ့န့ၣ်နီၤ အိၣ်မုာ်အိၣ်ခုၣ် สนุกสนาน န့ၣ်န့ၣ်, မုာ်မုာ်ခုၣ်ခုၣ် အန့ၣ်န့ၣ် တၢ်မုာ်အိၣ်ဒီးပှၤ, ပမ့ၢ်မၤဒ်အံၤန့ၣ် အန့ၣ်တခါ တၢ်မုာ်တခါ ခံခါတခါ ပကဘၣ် ปรับปรุง တဲဒၣ် ปรับปรุงสภาพสิ่งแวดล้อมรอบตัวให้น่าดู สิ่งแวดล้อม ခီဝဲတၢ်ခိၣ်တၢ်ဃၢၤ, တၢ်ခိၣ်တၢ်ဃၢၤန့ၣ် ဒ်သိး ပှဲၤဒၣ်တဂၤ ပအိၣ်ပဒၢး, ပဒၢးန့ၣ်ယါနီၤ ပဒၢးခိၣ်ဒၢးဃၢၤ, ပဒၢးပူၤန့ၣ် နလီၢ်မံန့ၣ် လၢလီၢ်မံခိၣ်ကအိၣ်မံလီၢ်ခီၣ်, ပကိးလၢစီခီၣ်ဃီခီၣ်ထံးအိၣ်မုၢ်ကကမံ, ကၠီနီခိၣ်အိၣ်မံ မၤဒ်လဲၣ်ကလဲၣ်လၢ အကဲတၢ်ကဆှဲတၢ်ကဆှီ เป็นระเบียบเรียบร้อย မ့ၢ်အိၣ်ဒ်န့ၣ်န့ၣ် ကဆှဲကဆှီဒ်န့ၣ်န့ၣ် အဂၤန့ၣ် နအိၣ်မုာ်ဒီးက့ၤဒီး နအိၣ်မုာ်ပလဲပက့ အတၢ်မုာ်ဆူၣ်မုာ်သးဒီးက့ၤ, အန့ၣ်ဃီဃီမၤလၢဒၢးခိၣ်ဒၢးဃၢၤဒီး တၢ်ဒီးဆီဒၣ်ဒ်သိးတၢ်စူၤခါဒီးခဲအံၤ, တၢ်စူၤခါန့ၣ် နမ့ၢ်တဖဲးတၢၣ်ဖဲးဃိဘၣ်န့ၣ်လၢ နီၢ်ခဲ ခဲဘံခဲဘၢတစိၢ်ဂုၢ်ထီၣ် တၢ်ဘီထီၣ်ဒုးစ့ၢ်ထီၣ်အၢ, နမ့ၢ်မၤကဆှဲကဆှီန့ၣ် တထီၣ်ဘၣ် တၢၣ်အမ့ၢ်တၢၣ်မ့ၢ်တၢ်ဖိဃံတၢ်ဖိဃၢ်, အန့ၣ်တၢ်ကဆှဲကဆှီ မၤဒ်လဲၣ်ကလဲၣ်လၢပအိၣ်ပခိၣ်ပဃၢၤ ပတိာ်တဲာ်ဂီၤပဒၢး, ဒၢးမဲာ်တၢၣ် ဒၢးမဲာ်ညါ ဒၢးချၢဃံ ဒၢးဘီပၤ ဒၢးဘီပၤ ဒၢးကပၤ ဒၢးကပၤ မၤဒ်လဲၣ်ကလဲၣ်လၢ အဂၤ အမုာ်ဂ့ၤန့ၣ် အမုာ် မုာ်မဲာ်မုာ်နါဂ့ၤမဲာ်ဂ့ၤနါ, အန့ၣ်ပကိး ปรับปรุงสภาพแวดล้อม ဂ့ၤဂ့ၤ စူၢ်တၢ်ဖျးတၢ် လၢ အန့ၣ်န့ၣ် အမ့ၢ်လၢ တၢ်မုာ်တၢ်ခုၣ်အိၣ်ဒီးပှၤတၢ်တခါဒီးက့ၤ, အန့ၣ်တမံၤဒီး တမံၤဒီး ခံမံၤတမံၤန့ၣ်လီၤ. သၢမံၤတမံၤ သၢကၢ်တကၢ်န့ၣ် ปรับทัศนคติ လၢအဂ့ၤ, တၢ်လၢ ทัศนคติ ခါန့ၣ် ဒ်သိးတၢ်ဆိကမိၣ် တၢ်ဆိကမိၣ်ကယၤ, တၢ်မုၢ်လၢ်ကွၢ်စိကမ့ၢ်က့ၤ ဘၣ်ဘျီဘျီန့ၣ် ပတၢ်ဆိကမိၣ်, လၢတၢ်ဆိကမိၣ်တၢ်မုၢ်လၢ်ကွၢ်စိတဂၤတဂၤန့ၣ် တလီၤဂာ်လၢ ဘၣ်နီၤတၢ်ဆိကမိၣ်ဒီးဆိကမိၣ်ထဲအအၢဘၣ်န့ၣ်, တၢ်လၢနဆိကမိၣ်တၢ်လၢအအၢဘၣ် နဆိကမိၣ်တၢ်လၢအတဂ့ၤဘၣ်န့ၣ်, အမ့ၢ်လၢနစူၢ်တမုာ်သးတမုာ် စူၢ်ဟးဂီၤသးဂီၤ စူၢ်လီၤကဘှံးလီၤကဘှးကဲ, မ့ၢ်နမ့ၢ်ဆိကမိၣ်တၢ် ဃီဃီဒီးမၤတၢ်မုၢ်လၢ်ကွၢ်စိလၢအဂ့ၤလၢအဘၣ်လၢပကိး တဲဒၣ် ปรับทัศนคติ လၢในความคิดในแง่บวก บวก ခီန့ၣ် ခီပညီအဂ့ၤဒီး လၢအထီၣ်ဘၣ်လၢအဂ့ၤဘၣ် အန့ၣ်မ့ၢ်ပအိၣ်မုာ်ဆ့ၣ်ဂီၤဟါဘၣ်ဘျီ ပဘၣ်မၤတၢ်မုၢ်လၢ်ကွၢ်စိ မၤပတၢ်ဆိကမိၣ်ဆိကမိၣ်လၢအဂ့ၤလၢအဘၣ်, လၢအကဲထီၣ်တၢ်ဒိၣ်ထီၣ်ထီထီၣ်, အကဲတၢ်ဂ့ၤတၢ်ဘၣ်ဆူညါပာ်ခီ, အန့ၣ်န့ၣ် အမ့ၢ်လၢပအိၣ်ဒီးအိၣ်မုာ် ပတၢ်ဆိကမိၣ်မုာ်ဘျီဒီး နအိၣ်မုာ်, တၢ်ဆိကမိၣ်မ့ၢ်တမုာ်ဘၣ်န့ၣ် နအိၣ်လၢအအိၣ်တမုာ်ဘၣ်, လၢတၢ်ဆိကမိၣ်ဆိကမိၣ်န့ၣ် ကဲတၢ်လၢအလိၣ်ဒိၣ်, တၢ်မုာ်ဆံမုာ်, တၢ်အီၣ်တၢ်အီဂွံာ်ဆံဂွံာ်, တၢ်လီၢ်တၢ်ကျဲဂ့ၤဆံဂ့ၤလၢတၢ်ပှဲၤဒီး, မ့ၢ်ဒ်နသးမ့ၢ်တမုာ်ဘၣ်ခါန့ၣ် နးကျါ အန့ၣ်မၤဒ်လဲၣ်ကလဲၣ်လၢ အဂၤ ဆိကမိၣ်ဆိကမိၣ်တၢ်လၢအဂ့ၤ စူၢ်ဂ့ၤသးဂ့ၤ စူၢ်မုာ်သးမုာ်, အန့ၣ်မ့ၢ်လၢ နအိၣ်မုာ်အိၣ်ခုၣ်ဒီးမုၢ်ဆ့ၣ်ဂီၤဟါဒီးတမံၤဒီး, နန့ၣ်သၢမံၤတမံၤ, လွံၢ်မံၤတမံၤတဲဝဲဒၣ်, မၤ ပကိး chocolate ပတၢ်အိၣ်မူဒၢ ဘၣ်ဒၢတၢ်လၢ အဟဲဆီထီၣ်ခဲအံၤ, အံၤခါအံၤန့ၣ် အကဲတၢ်တမံၤလၢမၢလၢပအိၣ်တၢ်တီၢ်ခဲအံၤန့ၣ် အမုာ်ဒၢတၢ်တီၢ်ခဲအံၤ ဒၢ ปัจจุบัน တဲဝဲဒၣ်. တၢ်လၢ ปัจจุบัน န့ၣ် ဘၣ်ဘျီန့ၣ် တၢ်တီၢ်ခဲအံၤ တၢ်လၢအဟဲဆီန့ၣ် ပမ့ၢ်ဖီၣ်ခံခဲလၢာ်ခဲဆ့န့ၣ် ဘၣ်ဘျီန့ၣ် အကဲထီၣ်တၢ်လီၤအုၣ်လီၤစၢၤဒီးတမံၤဒီး ပမ့ၢ်တဖီၣ်ခံဘၣ်ဘၣ်ဘျီဒီး ပတချုးတၢ်ကိၢ်တၢ်ခံ ဂဲၤဂဲၤ ကဲထီၣ်က့ၤပှၤလၢ တစံးခီစံးညါနၢ်ပၢၢ်ခီဖျိဒီးဘၣ်. ပမၤတၢ်တမံၤတဂ့ၤကၢ်ဂ့ၤန့ၣ် တီၢ်ခဲန့ၣ် မၢလၢအချုးဘၣ်တၢ်ခံ, ချုးဘၣ်တၢ်ခံ, အန့ၣ် တမ့ၢ်လၢပကဃိာ်ညီကီၢ်စးဘၣ်. ခီပညီမၤပတၢ်အိၣ်မူန့ၣ် ဟ့ၣ်လၢအစီစီကီး, မၤတၢ်အိၣ်မူလၢအစီစီ လၢအဂ့ၤလၢအဂ့ၤ လၢအမိၢ်ဘၣ်ထါဘၣ် ဒီးကြၢးဘၣ် အိၣ်မုာ်နၢ်ပၢၢ် အိၣ်စ့, ကန့ၣ် အိၣ်စ့ဒီးတၢ် အိၣ်စ့အိၣ်ဘၣ်ဒီးတၢ်တီၢ်ခဲအံၤ, အိၣ်စ့အိၣ်ဘၣ်ဒီးတၢ် လၢထီၣ်ပှဲၤထီၣ်လၢအအိၣ်ဒီးပှၤ, မၢလၢပတၢ်အိၣ်မူန့ၣ် လဲၤဝဲဒၣ်မုာ် တၢ် chocolate အစးလဲၤဝဲစ့, ပကိးလၢ မ့မ့ၢ်လၢ ဇိတဲ အတ ฝืดเคือง ဘၣ်န့ၣ် အတ ฝืด ဘၣ်. ဒ်သိးပမ့ၢ်အဂၤ မုာ်အီၤ เครื่องจักรเครื่องยนต์ န့ၣ် ပသ့ၣ်ညါမး, ပတ့ၢ်လီၤကီး အစိ မ့ၢ်လၢအလဲၤစ့ရံစ့, မ့ၢ်တတ့ၢ်လီၤဒီးနး တၢ်ဆွဲးတၢ်ကဲ, မ့ၢ်တ့ၢ်လီၤအဂၤ ပကိး ကရဘံတကဲဒီး လၢအရံဂ့ၤတကဲန့ၣ်, တတ့ၢ်လီၤဒီး ဖံးစုလၢ်လၢ်န့ၣ်, မ့ၢ်တၢ်အိၣ်မူမ့ၢ်ဖံးစုလၢ်န့ၣ် ဖးနးယီၤ, မၤဒ်လဲၣ်လၢ အလဲၤဝဲဘျ့ဘျ့ဂီၢ်န့ၣ်, အန့ၣ်တၢ် ပအိၣ်မုာ်ဒီးတမံၤဆ့ကီးဟးဒီးတမံၤဒီးက့ၤ တမံၤ စဲးကးတကး စဲးကးတကးန့ၣ် ပြၤဂ့ၢ်တၢ်, ပြၤဂ့ၢ်တၢ်လၢတဂ့ၤဘၣ်, လၢပတၢ်ဟူးတၢ်ဂဲၤစကဲစဝးလၢတဂ့ၤဘၣ်, တဲဒၣ် ละทิ้งนิสัยไม่ดี, တၢ်လၢ นิสัย န့ၣ် ခီပညီစကဲစဝး ပတၢ်ဟူးတၢ်ဂဲၤတၢ်ဖံးတၢ်မၤလၢတဂ့ၤဘၣ်. တၢ်လၢတၢ်အိၣ်တၢ်ဆိးန့ၣ် အတဂ့ၤဘၣ် အိၣ်ဒီးပှၤန့ၣ် ခုထီၣ်နီၤ, ဘၣ်နီၤနီၤတလီၤဂာ်တစးဘၣ်, ဘၣ်နီၤန့ၣ်သ့ၣ်ညါ, တၢ်တဂ့ၤဘၣ်လၢတၢ်ဟူးတၢ်ဂဲၤတၢ်အီၣ်တၢ်အီတၢ်ဖံးတၢ်မၤတမံၤဂ့ၤတကးဂ့ၤ လၢအတကဲဘျုးတကဲဖှိၣ် အတကဲ အဂၤ အဂ့ၤန့ၣ်ဂ့ၤ ပှၤဂ့ၤန့ၣ်ဂ့ၤ ပကဃၢဘၣ် မ့ၢ်ကဘၣ်ဘျီ ပတပြၤဂ့ၢ်ဘၣ်, ပတပြၤဂ့ၢ်ဘၣ်, ဒီးပတိၢ်နီၣ်ထဲတၢ်လီၤကီလီၤခဲ တိၢ်နီၣ်ထဲတၢ်ကိၢ်တၢ်ဂီၤ တိၢ်နီၣ်ထဲတၢ်အဂၤနးတၢ်ကျံ တၢ်လိာ်ကူမံလိာ်ကူမၣ်, ပမ့ၢ်သ့ၣ်ညါဒ်န့ၣ်ဘျီန့ၣ် ပမ့ၢ်မၢလၢပတၢ်အိၣ်မူမုာ်ထီၣ်, ပတၢ်အိၣ်မူမုာ် ခီပညီပဘၣ်ပြၤဂ့ၢ်တၢ်လၢတဂ့ၤဘၣ်, လၢပတၢ်ဟူးတၢ်ဂဲၤဒၣ်ဝဲ ပထူသနူဂ့ၤဂ့ၤဧါ, ပတၢ်ဖံးတၢ်မၤတၢ်ဟူးတၢ်ဂဲၤ စကဲစဝးကိးမံၤကိးကး, တုၤလၢတၢ်ဆိမိၣ်ဆိကမိၣ်လၢတဂ့ၤတဘၣ်ဘၣ်န့ၣ် အန့ၣ်ပြၤဂ့ၢ်အီၤ, ခွံဂ့ၢ်အီၤ, ကၢဂ့ၢ်အီၤ, ညိဂ့ၢ်အီၤ မၤဂ့ၤတၢ်လၢအဂ့ၤ, ဆိကမိၣ်ဂ့ၤတၢ်ဂ့ၤလၢအဘၣ်, တဲဂ့ၤတၢ်လၢအဂ့ၤ, လဲၤခါလဲၣ်လၢပမၤဝဲဒၣ်ဂ့ၤဂ့ၤ, လၢအဂ့ၤလၢအဂ့ၤန့ၣ်, ဘျုးလၢမံၤဘျုးအကးလၢအကဲဘုဝဲန့ၣ် တၢ်လၢတၢ်ကဲဘုန့ၣ်ဘၣ်ဘျီနးကျီၤ, ဒ်သိးကဲဘု ပှၤကညီကဲဘုလၢအကုာ်န့ၣ် ကဲဘုလၢမံၤဟဲထၢၣ်မုၢ်ထီ ဟဲထၢၣ်မုၢ်ထီ, မၤဒ်လဲၣ်ကးလီၤ ပကဆီကလဲာ် ပပြၤဂ့ၢ်အတၢ်ဆဲးထၢၣ်မုၢ်ထီ, ပြၤဂ့ၢ်တၢ်ကုာ်, ပကမၤဒ်လဲၣ်ကးလီၤလၢ အဂၤ ပကဆီကလဲာ်ဆူၣ် ဆီကလဲာ်စး မၤလၢတၢ်ကဲဂ့ၤပှၤလၢအခုၣ် ပှၤလၢဆိကမိၣ်တၢ်ဂ့ၤမၤတၢ်ဘၣ်, အန့ၣ်ဘျီန့ၣ်ဒီး တၢ်မူတၢ်ကွဲလၢတဂ့ၤတဘၣ်တပြၤဂ့ၢ်ဝဲမး, နကဲဆီကလဲာ်တဝၢ်, နကဲမၤဂ့ၤဝဲတၢ်လၢအဂ့ၤန့ၣ် မ့ၢ် ชีวิต န့ၣ် တၢ်အိၣ်မူန့ၣ်အဂ့ၤထီၣ်ဝဲ, အမ့ၢ်ဂ့ၤထီၣ်ကဒီး ဂ့ၤဆီကလဲာ်, မ့ၢ်တဂ့ၤဘၣ်ခီဒီး ဒ်မၤဒ်အၢၣ်လီၤအၢၣ်လီၤဒီး ပဘၣ်ပြၤဂ့ၢ်အီၤ, အန့ၣ် စဲးကးတကး ဃုကးတကးဒီးန့ၣ် တဲဒၣ်ဘၣ်မံဘၣ်ကး ပဘၣ်ဆီကလဲာ် ပကစၢ်ဟဲလၢအအိၣ်ဒီးတၢ်ဂ့ၢ်တၢ်ဂ့ၢ်လၢအဘၣ် တၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ, တၢ်လၢတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤတမံၤတမံၤတစၢ်တစၢ်လၢ အအိၣ်လၢပတၢ်အိၣ်မူမုၢ်ဆ့ၣ်ဂီၤဟါ, ပမၤဒ်လဲၣ်ကလီၤလၢ ပအိၣ်စ့ၢ်ကီးစ့ၢ် တၢ်ဘျုးလၢမံၤဘျါစၢ်လၢ ပဆိကမိၣ် တၢ်ခါအံၤန့ၣ် အကဲတၢ်လီၤကီလီၤခဲလၢပတၢ်အိၣ်မူ, တဘၣ်ဒီးပတၢ်ဆိမိၣ်ဆိကမိၣ်ဘၣ်, တဘၣ်ဒီးပတၢ်ဟူးတၢ်ဂဲၤဘၣ်. ဘၣ်မံၤဘၣ်စၢ်စၢ်န့ၣ် တၢ်ဂ့ၢ်တၢ်ကျိၤအိၣ်ဝဲဒၣ်န့ၣ် အအိၣ်ဝဲဒၣ်မၢလၢပှၤဒီဂီၢ် ပမ့ၢ်ဆိကမိၣ်ပကစၢ်တဂၤန့ၣ်ဘၣ်ဘျီန့ၣ် အလီၤကီပှၤတၢၢ်, မ်ကၢ်ပမ့ၢ်ဆိကမိၣ်လၢအကဲဘျုးကဲဖှိၣ်လၢပှၤဒီဂီၢ် ဘၣ်ဘျီပကစၢ်န့ၣ် ပဘၣ်ကီၢ်ဆူၣ်ကီၢ်ဆါတနီၤ, မ့ၢ်တဲလၢစိၤတဲကၠီၣ်တဲၣ်ကွၢ် ความถูกต้อง ဒီး ความถูกใจ တၢ်ဘၣ်ဂံၢ်ဘၣ်ဂ့ၤဘၣ်ဂ့ၢ်ဘၣ်ကျိၤ ဃီဃီဒီးတၢ်ဘၣ်ဆူၣ်ဘၣ်ဆါ, ဘၣ်မံၤဘၣ်စၢ်စၢ်န့ၣ် အဘၣ်ပသးညီ, မ်ကၢ်တဘၣ်ဂံၢ်ဘၣ်ဂ့ၤဘၣ်ဂ့ၢ်ဘၣ်ကျိၤဘၣ်, ဘၣ်မံၤဘၣ်စၢ်ဘၣ်ဂ့ၢ်ဘၣ်ကျိၤညီ, မ်ကၢ်တဘၣ်ဒီးပဆူၣ်ပဆါဘၣ်, ပကမၤလဲၣ်ကၢ်လီၤ. မ်ကၢ်ဂ့ၤကတၢၢ်တၢၢ်န့ၣ် ဘၣ်ဆူၣ်ဘၣ်ဆါက့ၤ ဘၣ်ဂံၢ်ဘၣ်ဂ့ၤက့ၤန့ၣ်ဂ့ၤ, မ်ကၢ်ဒီးဘၣ်ဘျီ တၢ်ဟူးတၢ်ဂဲၤန့ၣ် အဘၣ်ဂံၢ်ဘၣ်ဂ့ၤပှၤတၢၢ် မ်ကၢ်တဘၣ်ဒီးပသးဘၣ်န့ၣ်, ပှၤကညီန့ၣ် မ့ၢ်အိၣ်ဒီးတၢ်ဖံးတၢ်မၤတၢ်ဟူးတၢ်ဂဲၤလၢ အဘၣ်ဂံၢ်ဘၣ်ဂ့ၤရၣ်န့ၣ်ဂ့ၤ ဘၣ်ဆူၣ်ဘၣ်ဆါ မ်ကၢ်တၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤအမ့ၢ်အိၣ်လံ, ဘၣ်လံ ဂ့ၤလံ, မ်ကၢ် အတဘၣ်ပှၤဆူၣ်ပှၤဆါဘၣ်, ပကဆိကမိၣ်ကယၢ်ဒီးကွၢ်ကွၢ်, ပကစူးစါဒ်လဲၣ်ကလဲၣ်လၢ အကဘၣ်ဒီးပဆူၣ်ပဆါ, ဘၣ်မံၤကၢ်ဒီးပဘၣ်ကီၢ်တနီၤ, ကီၢ်မၢလၢ တၢ်ဘၣ်ဂံၢ်ဘၣ်ဂ့ၤ, တၢ်ဘၣ်ဂ့ၢ်ဘၣ်ကျိၤ, အိၣ်အါန့ၣ်ဂ့ၤလၢတၢ်ဘၣ်ဆူၣ်ဘၣ်ဆါ ပအိၣ်စကံၢ်စကီးလၢဟီၣ်ခိၣ်ချၢတဘ့ၣ်ညါန့ၣ် တမ့ၢ်တၢ်စှၤစှၤ, တကီၢ်တကီၢ်န့ၣ် တမ့ၢ်တၢ်စှၤစှၤ, တဝ့ၢ်တဝ့ၢ်န့ၣ် တမ့ၢ်တၢ်စှၤစှၤ, ဃီဒီးတစံၣ်တစံၣ်န့ၣ် တမ့ၢ်တၢ်စှၤစှၤဒီးက့ၤ, တစံၣ်တစံၣ်, ကီလၢဂၤမၤဒ်လဲၣ်ဘၣ်ကစၢ်အသးဒၣ်ဝဲတဂၤဆွ့ အန့ၣ်ဂၤဒီးကမၤဘၣ်အသး, အံၤဂၤဒီးကမၤဘၣ်အသး, လၢန့ၣ်ဂၤဒီးကမၤဘၣ်အသး, တဂၤဂၤမၤဒၣ်ဝဲလၢတၢ်ဘၣ်သးဒၣ်ဝဲ, နဆိကမိၣ်ဒီးကွၢ် နကအိၣ်မုာ်အိၣ်ခုၣ်ဒ်လဲၣ်ကလီၤ. နတမၤဖီၣ်တၢ်ဂ့ၢ်တၢ်ကျိၤခံဘၣ်, กฎหมาย ဂ့ၤဂ့ၤ, กฎจารีตประเพณี တၢ်လုၢ်တၢ်လၢ်တၢ်ဂ့ၢ်တၢ်ဂ့ၢ် ဘၣ်မံၤဘၣ်စၢ်, အတဘၣ်ဒီးပ ဆူၣ်ပဆါဘၣ်, မ့ၢ်ဒ်ဒီး အဘၣ်ဂ့ၢ်ဘၣ်ကျိၤ ဘၣ်ဂ့ၢ်ဘၣ်ဂ့ၢ် အမ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤဃီဒီး ပဘၣ်ကီၢ်သူၣ်ကီၢ်သး, ပဘၣ်ဟ့ၣ်လီၤဆူၣ်ဟ့ၣ်လီၤသး, မၢလၢတၢ်မုာ်တၢ်ခုၣ် ကဲထီၣ်ဝဲဒၣ်, ခုၣ်ထီၣ်ဝဲဒၣ်လၢတၢ်ဒီဂီၢ် အန့ၣ်ဒီးတမံၤဒီး မၢလၢပ အိၣ်မုာ်အိၣ်ခုၣ် တနိၣ်တၢ်မုာ်တမံၤဒီး အန့ၣ်ဃုစၢ်တစၢ်လံ, နွံစၢ်တစၢ်, အိၣ်ဘူးဒီးပှၤလၢအတၢ်မုာ်အိၣ် တၢ်လၢပှၤလၢအတၢ်မုာ်အိၣ် ပှၤကညီသ့ၣ်ညါတၢ်မုာ် နအိၣ်ဘူးအီၤဒီး နတၢ်မုာ်, တၢ်ခဲန့ၣ်ကလဲၤလၢတၢ်ဖှံသီၣ်, တၢ်ဖှံသီၣ်ကီလၢဂၤန့ၣ် ပဂီၢ်မီၢ်ပစ့ၢ်ကီးအိၣ်, ပအိၣ်တဂၤန့ၣ် တအိၣ်ဂၤကဘၣ်, တကီလၢဂၤန့ၣ်ဒီးအဂီၢ်မီၢ်အိၣ်, ပှၤအၢက့အၢလဲၣ်အဂီၢ်မီၢ်အိၣ်, ပှၤဂ့ၤက့ဂ့ၤလဲၣ်အဂီၢ်မီၢ်အိၣ် ဘၣ်ဘျီဂီၢ်မီၢ်န့ၣ် လၢပဖှံသီၣ်လၢအသးန့ၣ် ပမ့ၢ်အၢနီၤ ပမၤတၢ်အၢတၢ်ကွဲ ဒ်သိးပှၤကညီအီၣ်မူအီၣ်ကွဲန့ၣ် အဂီၢ်မီၢ်အိၣ်ဒ်တၢ်အီၣ်မူအီၣ်ကွဲခီန့ၣ်, ကွဲလီၤသးမၤလၢတၢ်တဂ့ၤတဘၣ်ဘၣ်န့ၣ်, သ့ၣ်ညါကီၢ်ဂၤလီၤ. အန့ၣ်ဒီး နတၢ်အိၣ်မူဒီးလီၤအုၣ်လီၤစၢၤတံၢ်တံၢ် နအိၣ်ဘူးပှၤလၢအတၢ်သ့ၣ်ညါအိၣ်ဒီး နတၢ်သ့ၣ်ညါအိၣ်က့ၤ, နအိၣ်ဘူးပှၤလၢအငီၤဒီးနငီၤပီၢ်အခံ, နအိၣ်ဒီးပှၤလဲၤကလဲၤဒီး နလဲၤဒီးပှၤ, ပှၤကညီလၢအလဲၤမၤဘူၣ်မၤဘါလဲၤဃိာ်လဲၤဝး, အစကဲစဝးတၢ်ဆိမိၣ်တၢ်ဆိကမိၣ်တၢ်ဟူးတၢ်ဂဲၤလဲၤဝဲဒၣ်လၢတၢ်ဘူၣ်တၢ်ဘါတၢ်ဂ့ၤတၢ်ဘါ, ပှၤလၢအအိၣ်ဒီးကၠိ, အိၣ်ဒီးတၢ်ဘျး, အီၣ်ဂုာ်အီၣ်ဘျၣ်စံၣ်ပျိၣ် အဆူၣ်အဆါဒီး အိၣ်ဒီးတၢ်မၤသံမၤဆါမၤနးမၤအၢ အီၣ်ဂုာ်အီၣ်ဘျၣ်တၢ်န့ၣ် အန့ၣ်မၤသးန့ၣ် ပအိၣ်ဘူးမ့ၢ်ဒ်လဲၣ်ဒီး ပလဲၤပိာ်တၢ်ခါန့ၣ်အခံန့ၣ် အန့ၣ်ပမ့ၢ်သ့ၣ်ညါလၢ တၢ်ဂ့ၤ တၢ်အၢ ပကအိၣ်ဘူးညါမံၤလီၤ. နသးလဲၤဘူး နသးဆီစုကၠီစု နသးလၢတၢ်ဂ့ၤမ့ၢ် နကဆီစုအိၣ်ကၠီစုဒီးတၢ်အၢ အန့ၣ်တဂၤတဂၤဆိကမိၣ်ကယၣ်ဒီးပှၤကွၢ် ဟ့ၣ်လၢ အဂၤ ဆီကလဲၤသူၣ်ဆီကလဲၤသး ဆီကလဲၤတၢ်ဟူးတၢ်ဂဲၤလၢ ဖှံသီ အိၣ်ဘူး ပှၤလၢအတၢ်စ့ၢ်ကီးသ့ၣ်ညါအိၣ် ပှၤလၢအတၢ်မုာ်တၢ်ခုၣ်အိၣ် အန့ၣ် နွံကၠးတကၠး နွံကၠးတကၠးလဲၣ် ဃိးကၠးတကၠးလၢကတၢၢ် ဒဲနၤဃိးကၠးဒီး လၢအကတၢၢ်န့ၣ်တဲဒၣ် တၢ်လၢပဖံးတၢ်မၤတၢ်ဝံၤ ပက့ၤလၢဒၢက့ၤလၢလီၢ် အီၣ်မ့ၤအီထံ ပကဲကဆှီဝံၤန့ၣ် ပအိၣ်ဘှံးအိၣ်သါ တၢ်လၢတၢ်အိၣ်ဘှံးအိၣ်သါ တၢ်မံၤ ပအိၣ်ဘှံးန့ၣ် ဂ့ၤဒုန့ၣ်ပမံၤ စးလၢပကမံၤန့ၣ် ဆိကမိၣ်တၢ်လၢအဂ့ၤ ဖးသးလၢအဘၣ် မံၤမုာ်မံၤဂ့ၤ တၢ်လၢမံၤန့ၣ် အကဲတၢ်အိၣ်ဘှံးအိၣ်သါသး ပမ့ၢ်ကွၢ်လၢတၢ်တီၢ်ခဲအံၤန့ၣ် ပှၤကညီန့ၣ် အမံၤစှၤ အမံၤတပီၢ်အါဒ်သိးလၢညါ လၢညါခါန့ၣ် တၢ်လၢအမံၤစှၤန့ၣ် အမၢလၢပမံၤစှၤန့ၣ် ဘျုးလၢကၠီ မုၢ်ထူၣ်န့ၣ် အမၢလၢပှၤကညီန့ၣ် မံၤစှၤလီၤ. တၢ်ဖံးတၢ်မၤလၢအဂီၢ် မ့ၣ်အူ တၢ်ကပံးတၢ်ကပီ လီၤဆီဝဲဒၣ်လၢခူလၢဝ့ၢ်န့ၣ် လၢခူလၢဝ့ၢ်န့ၣ် မုၢ်ခံလီၤန့ၣ် လၢဃ့ဒီးကပြီ ပြီပြီ နကွၢ်ပံာ်န့ၣ် နကွၢ်ပှၤတၢ်စူၤခါပံာ်ထီၣ်န့ၣ် မုၢ်မ့ၢ်ခံလီၤန့ၣ်လၢ မ့ၢ်ဖိဒံဖိသၣ်နီၢ်စၢၢ်ပျိတသ့ၣ်ညါလၢၤဘၣ် ဃ့ဒီးပြီပြီအီၣ်တၢ်အီတၢ် ဟါန့ၣ်တုၤလၢဖးဖီမုၢ်သုကွၢ်မုၢ်, ဖးဖီမုၢ်သုကွၢ်မုၢ်, ပမ့ၢ်ကွၢ်လၢ ကစၢၢ်ကလိၤဒီးမုၢ်ခံလီၤဒီး ပတိၤတၢ်တဲသကံၢ်တဲသကိးလၢကၠိတလီၢ်ပမံ မုၢ်ခံမံ အိၣ်ဘှံးအိၣ်သါ န့ၣ်လၢညါန့ၣ် မ့ၢ်အတီၢ်ခဲန့ၣ်ဒီး ပှၤကညီမံ စလၢကမံဒီး တူတူခွဲခွဲ မ့ၢ်ကဒ်လဲၣ်ကဒ်လဲၣ်ခီဒီး မုၢ်ဟါလီၤဒီးပ အိၣ်ဘှံးအိၣ်သါ ကနၣ်တၢ်သိၣ်တၢ်သီတကၠိတလီၢ် မ့ၢ်ပဘီၣ်ဘၣ်ထးဘၣ်ဒီး မံ အိၣ်ဘှံးအိၣ်သါ တဘၣ်လဲၤတဘၣ်က့ၤနီတမံၤ မ့ၢ်တၢ်လဲၤတၢ်က့ၤမ့ၢ်အိၣ်တဲတသ့ဘၣ် လၢအလိၣ်ဒိၣ်အိၣ်ပူၤဘျီပူၤဘျီကလီလီၤ မုၢ်ခံမုၢ်ဟါ မ့ၢ်တၢ်အိၣ်ဘှံးအိၣ်သါ မုၢ်ဆါခီအိၣ်မၤတၢ် မုၢ်နၤခီအိၣ်ဘှံးအိၣ်သါ အန့ၣ်လၢတၢ်မၢလၢပ တၢ်အိၣ်မူန့ၣ် ပထံဝံန့ၣ် တၢ်အိၣ်မူမ့ၢ်စ့ၢ်ကီးန့ၣ် ပတိၢ်နီၣ်တၢ်မုာ် ခီခီဒီး အကဲဒၣ်တၢ်အံးထွဲကွၢ်ထွဲ လၢပကစၢ်အဂီၢ် တၢ်အံးထွဲကွၢ်ထွဲလီၤ ပဂံၢ်ပဘါ လီၤဆီဝဲဒၣ်ပကစၢ်အဂံၢ်ဘါန့ၣ် ပဘၣ်ကွၢ်ထွဲ ပဘၣ်ကွၢ်ထွဲပဂံၢ်ပဘါလၢအဂ့ၤကတၢၢ်တုၤ လၢမၢလၢပ တၢ်အိၣ်မူဆူညါပၤ ကလဲၤမုာ်လဲၤခုၣ်ဘၣ်နီၢ်နီၢ်ဧၢ မၤဟးဂူာ်ဟးဂီၤဂ့ၤဂံၢ်ဘါ ကစၢ်အဂံၢ်ဘါ တၢ်အိၣ်မူဆူညါပၤ ဘၣ်လီၤလီၤကီလီၤခဲ လီၤနးလီၤကျံၤ အန့ၣ်တၢ်အိၣ်မူမုၢ်ဆ့ၣ်ဂၤ လၢအမုာ်လၢအခုၣ်ဒီး အကဲကျဲဒီးတဘိဒီးက့ၤ လၢတဲက့ၤနၤဃီမံၤဃီကၠးအံၤန့ၣ် ဆိကမိၣ်ကကဲဒီးကျဲတဘိ တၢ်ဆိကမိၣ်ကယါတကး မၢလၢ ပအိၣ်ဒီးတၢ်လၢတၢ်ပှဲၤဒီးတၢ်မုာ်တၢ်ခုၣ် မ့ၢ်တၢ်မုာ်တၢ်ခုၣ်န့ၣ် ဘျုးလၢမံၤဘျုးလၢကၠးခုၣ်ထီၣ်ခုၣ်လီၤ ဒ်သိးတၢ်သိၣ်တၢ်သီလၢပတဲဖးလီၤတမံၤဂ့ၤဂ့ၤ ကၠးဂ့ၤတၢ်ဘူၣ်တၢ်ဘါ တမံၤဂ့ၤကၠးဂ့ၤတဲဖးလီၤနၤ မၤဒ်လဲၣ်ကၠးလဲၣ် လၢနအိၣ်မုာ်အိၣ်ခုၣ် ပြၤဂ့ၤတၢ်အၢ မၤတၢ်ဂ့ၤ ပ ပမ့ၢ်အိၣ်ဒီးတၢ်ဂဲၤ တၢ်အၢမ့ၢ်တီၢ်ဘၣ်ဒီး ပအိၣ်မုာ်အိၣ်ခုၣ် လၢသူၣ်လၢသး လၢတၢ်ဟူးတၢ်ဂဲၤ, မၤတၢ်တမံၤဂ့ၤကၢ်ဂ့ၤ, မၤလၢအကဲဘျုးကဲဖှိၣ်, တိၤတၢ်တမံၤဂ့ၤကၢ်ဂ့ၤ တိၤလၢအကဲဘျုးကဲဖှိၣ်, ဆိမိၣ်ဆိကမိၣ်တၢ် တမံၤဂ့ၤကၢ်ဂ့ၤ လၢအကဲထီၣ်တၢ်ဒိၣ်ထီၣ်ထီထီၣ် စ့ထီၣ်ဘၣ်ထီၣ်, အန့ၣ်ဒီး ပအိၣ်လဲၤထီၣ်လဲၤဒီးအိၣ်မုာ် တတိၢ်နီၣ်တၢ်ကီတၢ်ခဲ တိၢ်နီၣ်တၢ်လီၤအုးလီၤစၢၤနီတမံၤနီတစဲး, အန့ၣ်တၢ်ဟူးတၢ်ဂဲၤလၢအဘၣ်လၢအဂ့ၤ, တၢ်ဆၢကတီၢ်လၢမုၢ်နၤခီတၢ်နၤညါအံၤ, ယတိၢ်နီၣ်လီၤသးလၢ တၢ်ဆၢကတီၢ် ဃိးနၣ်ရံၣ်အဘျဲၣ် 36 နၣ်ထံ, တၢ်ဆၢကတီၢ်ဂ့ၤ24 နၣ်ထံညါဒ်အံၤ, ယတဲဒၣ်လၢလၢ တဲဒၣ်လဲၤဝဲလၢလၢ, နဂၤဒၣ်တမိၣ်တိဒိၣ်တိကၠိ, မ့ၢ်တဲစကံၢ်တဲစကီး ဒ်လဲၣ်ကၢ်ဒ်လဲၣ်ခီ ထိခီလၢဘၢထိလီၤသး 089 955 0219, 089 955 0219 စ့ၢ် လၢတၢ်ဆၢကတီၢ်မုၢ်နၤခီတၢ်တနၤညါအံၤ, ကီလၢ်မၤဘျီလၢပ တိၢ်နီၣ်တၢ် လီၤကီလီၤခဲလၢပတၢ်အိၣ်မူမုၢ်ဆ့ၣ်ဂီၤဟါ, ဘၣ်မံၤဘၣ်စၢ်ပမၤပူၤဖျဲးလၢပကစၢ်, ဘၣ်မံၤဘၣ်စၢ်ပမၤတဂၤမၤတစ့ဧါ, ပဘၣ်ဃ့တၢ်ကၠိစၢၤမၤစၢၤ လၢပှၤကဃၢၤတိစၢၤမၤစၢၤပှၤ မ့ၢ်တၢ်ကီတၢ်ခဲတၢ်လီၤဂုာ်လီၤစှၤဘၣ်မံၤဘၣ်စၢ် အခုၣ်ထီၣ်လၢပ တမိၣ်မၢသးအခုၣ်ထီၣ်ဘၣ်. မ့ၢ်တၢ်ကိးမံၤကိးစၢ်လၢတဂ့ၤတဘၣ်မ့ၢ်ခုၣ်ထီၣ်လံ, ပဘၣ်ဃုကျဲဃုပူမၤလၢ မၤဒ်လဲၣ်ကလဲၣ်လၢအကပူၤဖျဲးဂ့ၢ်, အကလီၤမၢ်ဂ့ၢ်, လၢဂ့ၢ် ဆူညါပၤဒီး ပကအိၣ်မုာ်အိၣ်ခုၣ်, မ့ၢ်တၢ်ဟူးတၢ်ဂဲၤတၢ်ဖံးတၢ်မၤ ဘၣ်မံၤဘၣ်စၢ်စၢ် ဘၣ်ဘျီဘျီပတၢ်ဆိကမိၣ် တလီၤဂာ်လၢသး, ပညီန့ၣ် နကွၢ်ဒ်သိးမုၢ်နၤခီဘၣ်ဘျီ ပဆိကမိၣ်တၢ်တကးကဲး, ဆိကမိၣ်အဂီၢ်နကမၤဒ်န့ၣ်ဒ်န့ၣ်, တုၤလၢမုၢ်ဆ့ၣ်ဒီးတပှၢ်တၢၢ် တၢ်ဆိကမိၣ်ခီန့ၣ် တဒ်သိးလၢပဆိကမိၣ်ဖးဒီး မုၢ်ဆါခီဆိကမိၣ်ဒီးတကးကဲး တၢ်လီၢ်တၢ်ကျဲဒ်န့ၣ်က့ၤ, ပအိၣ်တတီၤဂ့ၤတတီၤဂ့ၤန့ၣ်, ပအိၣ်တတီၤတတီၤန့ၣ် တၢ်ဆိကမိၣ်တလီၤဂာ်လၢသးန့ၣ်, ဘၣ်မံၤဘၣ်စၢ်န့ၣ် ပဆိကမိၣ်စ့, ပမၤတစ့, မ့ၢ်ဘၣ်မံၤဘၣ်စၢ် ပမၤတစ့ ပဆိကမိၣ်စ့, ဘၣ်မံၤဘၣ်စၢ် တဆိကမိၣ် ဆိကမိၣ်တစ့ မ့ၢ်မၤစ့, မၤလဲၤ ပကတဲလၢတၢ်ဆိကမိၣ်တၢ်သ့ၣ်ညါတၢ်မၤလိဒီးတၢ်လီၤစုလီၤခီၣ် ပฏิบัติ တထံၣ်စဒံဒီး ပฏิบัติ ဘၣ်မံၤဘၣ်စၢ်န့ၣ် အတလဲၤတကျိၤဃီဘၣ်. ပမၤလိတၢ်ဂ့ၢ်တၢ်ကျိၤမၤဒ်န့ၣ်ဒ်န့ၣ်, တုၤလၢပလဲၤမၤသပှၢ်တၢၢ်ဘၣ်ဘျီ တမၤသးဒ်န့ၣ်ဧါ, အန့ၣ်အိၣ်ဝဲဒၣ်, ထိလီၤသးဖဲခီတစးလံနီၤ, လဲၤနီၤ, တူၢ်လီၤခီဆၢ လီၤလဲၤပၢ်လီၤ, လီၤဖံးဒီးတူၢ်ဒီးဒၢး, ပရပ်စဲးလံဒီး, နဂၤလဲၣ်နီၤ ထိဃီလၢအသီဒီး, ပံတံၢ်ဝဲဝဲဒၣ်ဒီး 089 955 0219 မုၢ်ဆါခီ တစိၢ်စူၤတစိၢ်ယီၤ တစိၢ်စူၤတစိၢ်ယီၤ, တၢ်မ့ၢ်စူၤဒီး တၢ်ချံလီၤကီက့ၤ, တၢ်မ့ၢ်ကိၢ်လီၤတၢ်ဒီးတၢ်ကိၢ်ကိၢ်လူ တိၢ်ကိၢ်လီၤ ကိၢ်လူကိၢ်လီၤတၢ်ဆူညါအံၤ, ကလံၤစိးဂီၤတဘၣ်လီၢ်ဘၣ်ကျဲဒ်သိး လၢခံလၢပျၢၤလၢညါလၢၤဘၣ်. အန့ၣ်တၢ်ကိးမံၤကိးစၢ် လၢပတိၢ်နီၣ်ဘၣ်လၢပတၢ်အိၣ်မူမုၢ်ဆ့ၣ်ဂီၤဟါ, တူၢ်လီၤခီဆၢ, ဒီး ဝဲလီၤပြၢခိၣ်, လီၤအိၣ်လီၤ, လီၤ မဲၢ်လးနွဲန့ၣ်လဲၣ်, မဲၢ်လးနွဲအၢ ဖါတံၢ်, မၤသးလီၤတၢ်နံၤညါအံၤ မူခိၣ်စူၤဒံးဧါ, မူခိၣ်အစူၤကဲလၢမုၢ်ဟါညါ, အစူၤဖးဒိၣ်ယါ အဝဲနံၤ, အစူၤတဒိၣ်ဘၣ်, အတစူၤဒိၣ်န့ၣ် အဝဲနံၤလၢ ခိၣ်ဂီၤထံးစူၤဒိၣ်ကျါဒီး အဘဲကၠီၤဘုခီၣ်ထံးယၤန့ၣ်လီၤကၠီ, မ့ၢ်န့ၣ်ဃီလီၤကၠီ, လၢအဝဲနံၤန့ၣ် လၢမဟါနံၤတဟါနံၤန့ၣ်, လၢမဟါတနံၤခံနံၤနာ်က့ဖဲ တၢ်လီၢ်တထါအံၤန့ၣ် အစူၤတဒိၣ်ဘၣ်, စူၤတဒိၣ်န့ၣ်အီၤ, လၢမဲၢ်ဟီစီၤပၤစူၤဖးဒိၣ်န့ၣ်, တနံၤညါအံၤမ့ၢ် မၤသးလီၤ, တနံၤညါန့ၣ် စူၤကညါဖဲမူခိၣ်လၢ တုၤတၢ် 6 နၣ်ရံၣ်မူခိၣ်လံက မူခိၣ်စူၤ, မူခိၣ်တၢ်စူၤန့ၣ် ဝဲဒၣ် 6 နၣ်ရံၣ်မူခိၣ်တစူၤ, တနံၤညါအံၤ လီၤကမှံကမှံကမူၣ်ကမူၣ်ယၤန့ၣ်လီၤ, တစူၤရၣ်လဲၣ် တနံၤညါ, တၢ်ကိၢ်ဒီးပကဲဒ်လဲၣ်, နတဲတၢ်သိၣ်တၢ်သီ နတဲတၢ်ဂုာ် နတဲဂုာ်တၢ်တမံၤတမံၤ ပကနၣ်ကနၣ်ဒီး ဒီးပကဲထီၣ်ပှၤကူပှၤကညီပြၢခူနီၤ, ပမၤတၢ်တလၢတပှဲၤနီတမံၤဒီး ဒ်န့ၣ် ပသးပှၢ်န့ၣ် ပသးပှၢ် ပတဲဘၣ်သးပှၢ် သးပှၢ်ဃီလီၤ, ပစုဃီၤဆီတယူၢ်လီၤလၢၤဘၣ်အံၤနီၤ, တဃီလီၤက့ဘၣ်လီၤ, တိၢ်နီၣ်ဘၣ်တၢ်ကီတၢ်ခဲ တိၢ်နီၣ်ဘၣ်တၢ်ဖံးတၢ်နးတၢ်လၢတၢ်ပှဲၤတၢ်လၢအပူၤဂ့ၢ်န့ၣ် ခုၣ်ထီၣ်ခုၣ်လီၤလံက့ လၢအတလၢတပှဲၤနီပူၤဘၣ်ဒီး ဘိမ့ၢ်ဒီးပကနၣ်န့ၣ် တဲသိၣ်တဲဂုာ်ပတၢ်သိၣ်တၢ်သီန့ၣ် ပကနၣ်ကနၣ်ဒီး ကဲကဲ ပတဲဒ်သိးလၢ မံလၢမုၢ်နၤတဖုကြၢး ဆိကမိၣ်လီၤသးလၢာ်တဘျုးကဲ မ့ၢ် တၢ်ဆိကမိၣ်ဘၣ်အိၣ် ဘၣ်ဆိကမိၣ် မုၢ်နၤခီဆိကမိၣ် မုၢ်ဆါခီလဲၤမၤတၢ် ပတဲဒ်သိးမဟါယတဲ အဂၤ မုၢ်နၤခီဘျုးတဖျၢၣ်န့ၣ် မုၢ်နၤခီန့ၣ်ဒီး ခုၣ်ထီၣ် မုၢ်ဆါခီကဲထီၣ်အစၢ်ခီန့ၣ် ဒ်န့ၣ် ပအိၣ်တၢ်အိၣ်တၢ်ဆိးပကဲခုၣ်ထီၣ် မ့မ့ၢ်လၢနစံးတၢ်တိၤတၢ်ဒီး ပကနၣ်ကိးမုၢ်ဂီၤကိးမုၢ်ဟါဒီး ကိးမုၢ်ဂီၤကိးမုၢ်ဟါ တိၤသးနါကဲဒီးတၢ်မၤတသ့ဘၣ်အံၤ မ့ၢ်ဖိမ့ၢ်လံၤ မၤတူၢ်အံၤနၤဒီး မ့ၢ်ဘၣ်လၢအအိၣ်ဒီးဒီးဒ်န့ၣ်ညါ မ့ၢ်ဘၣ်လၢအတအိၣ်ဒီးဘၣ်ကနၣ်ဒီးနတိၤတၢ်န့ၣ် မ့ၢ်ယဒီးကနၣ်ထီဘိနီၤ ကနၣ်ထီဘိန့ၣ်ခါန့ၣ် ဂ့ၤလံ တၢ်ဘျုးတၢ်ဖှိၣ် ပမုၢ်ဆါဖှံလီၤ နီၢ်ဂၤ ပကဲပှၤကူပှၤကညီကန့ၣ် ပခုၣ်ထီၣ်လၢကစၢၢ်ခိၣ်ကလိကျါ ကဲထိၣ်ဂံၢ်ဆီမံၤဒံးယၤလီၤလၢ အမုာ် အမုာ်ခီ လၢခူလၢဝ့ၢ်အိၣ်န့ၣ် နလဲၤကွၢ် မ့မ့ၢ် ပဆိကမိၣ်လၢပအိၣ်ကစၢၢ်ကလိန့ၣ် ပတၢ်နာ် နာ်လၢတၢ်လဲၤတၢ်က့ၤ တၢ်တစဒိးစဘါ မ့ၢ်ကဒီး မုာ်ဆူၣ်မုာ်ဆါ ပအိၣ်ဒ်သိး ခူခိၣ်ဝ့ၢ်န့ၣ် စဒိးစဘါ ကိးမံၤကိးကၢ် စးလီညါလဲၣ် မ့ၢ်ကဒီး စူၢ်ကိၢ်စးကိၢ်ရၣ်ခီ မ့ၢ်ညါ အန့ၣ်နီၤ တၢ်ဘျုးနီၤ တၢ်ဘျုးနီၤ ဖါတံၢ် မုၢ်ဆါဖှံ ဒုးဂံၢ်ဒုးဘါလိာ်သးဒ်န့ၣ်လၢန့ၣ် တဲဂုာ်ဝဲတၢ်သိၣ်တၢ်သီဒီး ဖဲန့ၣ်ဒၣ်နဟံးထီၣ်က့ၤတၢ်ဂ့ၢ်တၢ်ကျိၤလၢနဒုးသိၣ်ဒုးသီက့ၤဖိလံ အဝဲဒၣ်ကနူကမ့ၢ်ကနူကနၣ်နၤန့ၣ် အဝဲလဲၤဆူအကၠီဖံနါက့ၤန့ၣ် အတၢ်ဟးမုာ်ဟးဖျိးန့ၣ် ကစှၤလီၤကဲကဲနီၤ ဒ်န့ၣ် မၤလဲၤမၤက့ၤတၢ်ဆၢကတီၢ်ခဲနံၣ်လၢတၢ်စ့ကဒီး တၢ်စ့တၢ်ဘၣ်ယၤစ့ကိးမံၤ နကွၢ်တၢ်လၢတၢ်ပှဲၤဒီးလၢပှဲၤကိးအမံၤ နကွၢ်ဒီး အလီၤပျံၤလီၤဖုး အလီၤဆိကမိၣ်ဆိကမးက့ၤ က့ၤန့ၣ်နဒုးသိၣ်ဒုးသီက့ၤဒီး နဘၣ်ဘျုးဘၣ်ဆိၣ်က့ၤမၤဘူၣ်ဒိၣ်မၤဘါထီ လၢနအိၣ်ကီအိၣ်ခီ နမၤစ့အိၣ်မၤထီၣ်ထီဘ့ၣ်မုာ်သးပ့ၤ လဲၤတၢ်က့ၤတၢ်မုာ်မုာ် တၢ်ဘျုးအီၤ တၢ်ဘျုး ဘၣ်မုၢ်ဆါဖှံအိၣ်ဆူၣ်အိၣ်ချ့နီၤ ဖါတံၢ် န့ၣ်ဖါတံၢ်လၢမဲၢ်လးနီ လၢအဂၤကျီခံ ဟိအံၤဟံး อำเภอแม่ลาน้อย จังหวัดแม่ฮ่องสอน န့ၣ် တိၢ်ဒိၣ်တိၢ်ကၠိပှၤလံ တဲတၢ်မုာ်ဖါတံၢ်ဂၤကယီကယီ တိၢ်ဒိၣ်တိၢ်ကၠိပှၤထီဘိ ကနၣ်တၢ်စီတၢ်ဆှံထီဘိ ဒီးစံးဘျုးစံးဖှိၣ်အနုမောဒနာ အန့ၣ်ဒ်န့ၣ် ဒ်သိးပတဲ တၢ်အိၣ်မူ တဲဘၣ်ဃးတၢ်အိၣ်မူ မ့ၢ်စ့ၢ်ကီးဟးပတဲတၢ်တမံၤတမံၤကၢ်ကၢ် အတစံးလၢပတၢ်အိၣ်မူ နီတမံၤနီတစဲးဘၣ်. အမံၤအစၢ်ဒ်သိးမုၢ်ခီၣ်တဲန့ၣ် ပဆိကမိၣ်စ့ ပမၤတစ့အအိၣ် ပကဃုမၤဝဲဒၣ် မ့ၢ်ကပာ် မၢလၢပကဃၢၤ မၢလၢပကစၢ်န့ၢ်ဘျုး ပကဃၢၤမၤဝဲဒၣ် ပကစၢ်န့ၢ်ဘျုးအိၣ်က့ၤ အတူၢ်လီခီဆၢ Hello လီၤ ပှၤကညီလၢဃီပခိၣ် ရၤသးကနၣ်တၢ်သးဝံၣ် ဖးဘၣ်ခိၣ်ဧါ ဃီပၢခိၣ် ဝၣ်ပၢခိၣ် ကူၣ်လဲၤကူၣ်လီၤ ဃီပၢခိၣ်န့ၣ် ဃီပၢခိၣ်ဧါ ဃီပၢခိၣ်တခဲန့ၣ်အိၣ်ဖဲလဲၣ်အံၤ ယပိလၢဃီပၢခိၣ်န့ၣ် လၢအဖၢမဲလးနီ န့ၣ် ဃီပၢခိၣ်န့ၣ်အိၣ်လဲၤတီလီၤ အဖၢညါလီၤ အဖၢမဲလးနီ အမဲလးနီ ဘၣ်ခိၣ်မဲလးနီ ဘၣ်မဲလးပကဲ မဲလး မဲလးပကဲ ပကဲ မ့ၢ်တကဲခဲတတီၤလၢမဲာ်စဲးန့ၣ် မဲလးပကဲ အဘူးလၢသး ဒီးလဲၤပာ်လၢတခါန့ၣ် လၢစ့ဒိးစးဘၣ်န့ၣ်ဂၤ တဘူးလၢသးဘၣ် တဘူးန့ၣ် အဘူးဒီးဖးတံၢ် အဘူးဒီးဖးတံၢ်ကဂၤန့ၣ် ဖးတံၢ်တဘူးဘၣ် ဖးသံဒံး ဖးသံဒံးဧါ အဘူးလၢထူညါန့ၣ်သ့ၣ်ညါ ထူညါ တဲန့ၣ်ပာ်စံးပာ်ဃီန့ၣ် ကတဲန့ၣ်လဲၤဘၣ်နီတဘျီဒံးဘၣ် စ့ဒၣ်ကဘၣ်ဟး ယကနၣ်တသးကွံာ်ညါလဲၣ် ဟဲဟးအိၣ်ဂီၢ် မုၢ်စ့ၣ်ခံ နမ့ၢ်ဟဲမုၢ်စ့ၣ်ခံ ဟဲဃိးဂီၤထံအီၤ ဟဲအိၣ်စါ ဟဲဘၣ်ဃိးဂီၤထံနီတဘျီ နအိၣ်လၢဘၣ်မဲလးပကဲနီၤ တဲ ပှၤကညီကီဒ်လဲၣ် ပှၤကညီန့ၣ် ပှၤကညီကီလၢဃီပၢခိၣ် ဃီပၢခိၣ် တၢ်ဘိခိၣ်မဲလး ဃီပၢ ဃီပၢခိၣ် ကနၣ်ကလုၢ်ကီမၤဟါဒီး ကီမၤဂၤ အစဲးဂ့ၤကၢ် အစဲးဂ့ၤညါ ပာ်စံးပာ်ဃီဖးရၣ်ယၤတီန့ၣ် ဖးအါကၠီ အဒၢခိၣ် ဒီကစၢ်ဧါ 30 ဧါ ကနၣ်ဝဲ ကနၣ်ဝဲ ကနၣ်ဝဲပှၤမၤပှဲၤဒၢလီၤ ဒၢဒၢကၢ် ဂ့ၤလံ ဂ့ၤလံ ဖံနၢ်ဆံတၢ်န့ၣ်နၤ အတဟဲအိၣ်ပှၤလၢဝဲ ပှၤဂၤန့ၣ် လၢမးဒီး အအိၣ်လၢအစံၣ်အဃိန့ၣ် ဝဲန့ၣ် မၤထီၣ်ဒၢဖးဒိၣ်တဖျၢၣ် လၢအိၣ်အဂၤ ပပဲခံန့ၣ်ညါ အဝဲပတၢ်အိၣ်က့ဒီး အိၣ်က့ နဟဲဘၣ်မုၢ်စ့ၣ်ခံဘျီဘျီဧါန့ၣ် နဟဲတုၤမဲာ်လိၤခံန့ၣ်နု မဲာ်လိၤခံပလဲၤဃံဒီး အဘူးညီ တအိၣ်ဂၤကံလိ 20 ဘျဲၣ်လီၤဒီး ကနၣ်ဒီးကလုၢ်နဘၣ်လံ တဘၣ်ထံၣ်မဲာ်တဆီဘၣ် နထံၣ်နကဖုဒီးနကလၤကဟါဒီး အန့ၣ်နတဲနသးကနၣ်တၢ်သးကွံာ်ညါလဲၣ် ကျဲဖးဒ့ဧါ ကျဲဖးဒ့လၢမဲၢ်ဟီစီၤနု စ့ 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 တၢ်ဘျုးနီၤ မုၢ်ဂၤနီၤ မုၢ်သးဖှံ စးတူ စးတူ တၢ်ဘျုး လၢ မဲၢ်လါပာ်ကဲ မဲၢ်လါပာ်ကဲ မ့ၢ်ပာ်ကဲ မဲၢ်လါပာ်ကဲ ဟီၣ်ပၢခံ မ့ၢ်တၢ်ဘူးဘူးက့ၤဘီၣ် ကနၣ်ဒီး วิทยุ လၢခိၣ်ဂီၤထံးစဲး စဲး အံၤန့ၣ် ถือว่า အထိပှၤလၢတခိၣ်ဒီတဘျီက့ၤ ဟီၣ်ပၢခိၣ်မ့ၢ်အထိပှၤလၢညါဘျီ ပတီတဘၣ် ဒီးစူၤခုသးခု စူၤခုသးခု လၢ အဂၤန့ၣ် တိဒိၣ်တိကၠိပှၤ တတီဂ့ၤတတီဂ့ၤနီၤ မူခိၣ်စၢ်ပူၤနီၤ ဒီးမူခိၣ် ကၠိမူခိၣ်လီၤ မၤသးဒ်လဲၣ်ကလီၤ လၢတၢ်ဆၢကတီၢ် တၢ်ဆူညါအံၤ ဆူညါအံၤန့ၣ် မ့ၢ်က ပလၢဖးယိ အဂၤ ဟံၣ် ဆံက ဆံလးကူ ကယလဂၤ အဂၤလၢာ်လံ လၢာ်လံ လၢာ်လံ အအိၣ်ဂ့ၤလီၤလၢမူခိၣ်ธรรมดาလီၤ တၢ်စူၤခါ အိၣ်ဂ့ၤတၢ်စူၤခါธรรมดา ဒီးကစူၤဒံး မူခိၣ်န့ၣ်ကစူၤဒံးကအိၣ်ဒံး เพราะว่า တၢ်စူၤခါန့ၣ် ကအိၣ်ဒံးဖးစံးဒံးဒီး တလါခံလါဒံး လါကူၣ် တုၤဒံးဆံမုၢ်ဆံဆၣ်ဒံးဒီး နမ့ၢ်တုၤဆံမုၢ်ဆံဆၣ်ပျၢ်လၢအမဲာ်ဘျီန့ၣ် အီၤ ရံရံရံအီၤ လီၤ ပက รับสาย ဒီး ပံဒီးဘၣ် မၤဘဲဘဲဂၤ โทรศัพท์ โทรศัพท์ 0899550219 โทรศัพท์ဒီး လၢ တိၢ်ဒိၣ်တိၢ်ကၠိ တိၢ်ဒိၣ်တိၢ်ကၠိ ဘဲဘဲ ယီယီ တိၢ်ဒိၣ်တိၢ်ကၠိလၢသးလၢမုၢ်နၤခီ တမံၤဒံးဘၣ်ခီ အန့ၣ် ကိးမံၤကိးကၢ်ဒ်သိးတဲန့ၣ် တၢ်အိၣ်တၢ်ဆိးဒီး မ့ၢ်လၢပအိၣ်မုာ်အိၣ်ခုၣ် လဲၤခါလဲၣ်လၢအကဲတၢ်တိၢ်ဒိၣ်တိၢ်ကၠိန့ၣ် ကဲထီၣ်တၢ်မုာ်တကးက့ၤဒီး ပအိၣ် တဂၤဘၣ်ဘျီတၢ်ဆိမိၣ်ဆိကမိၣ်လဲၣ် နဆံးနဆိ ပမ့ၢ်တိၢ်ဒိၣ်တိၢ်ကၠိလၢအသးဒီး ဒ်သိးတၢ်ဆိကမိၣ်မုာ်ထီၣ် စံၣ်ခီစံၣ်ညါဘၣ်မနုၤကၢ် ပကနၣ်တၢ်ဒ်သိးန့ၣ် ကနၣ်တၢ်စိတၢ်စီန့ၣ် အကဲတၢ်တမံၤ တဘၣ်ဆိကမိၣ် ဘၣ်ဘျီနီၤဆိကမိၣ်ဒီး တၢ်စိန့ၣ် ပှၤတဂၤတဂၤန့ၣ် ပဃ့န့ၢ်အတၢ်စိတၢ်စီန့ၣ် ပဃ့န့ၢ်လၢအဂ့ၤဂ့ၤ လၢအဘၣ်အဘၣ် လဲၤခါဘၣ် မၤဆိကမိၣ်ကယါ ခါဘၣ်မုၢ် တလိၣ်လၢပှၤခါန့ၣ်အကဲဖိသၣ်ဖိ ပှၤခါန့ၣ်အကဲပှၤသးပှၢ်ဘၣ်နီၤ တူၢ်လီၤခီဆၢ နမစကၤဖး ကၠၢ်လၢပီ အိၣ်ဖျီၣ် လၢမဲာ်ဆူခံ မဲာ်ဆူခံ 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 ပၢ်ဟံၣ် phone မဲာ်ဆူခံ ဒ်လီၤဖါတံၢ် လၢန့ၣ်ဘၣ်မၤကလီၤမူခိၣ် ဇီထီၣ်လံ မူခိၣ်ဇီထီၣ်လံ မ့ၢ်ကမုၢ်ဆါန့ၣ် လီၤဒ်ပူၤမှဲပူၤမှဲဒ် ကၠိကၠိ လၢမူခိၣ်ဒီးဘၣ်ကၠိ တစံးဒီးခီၣ်လၢဒီးတပျဲပျဲပျဲ တနံၤညါအံၤလီၤ ပကွၢ်လၢ်ဝဲအကျဲရးဒၣ်ဒီး ကလီၤညါဝဲဒၣ်ဘျီဒီး ကလီၤဖုၣ်ကလီၤပဲာ်ကီးဝဲဒၣ် လၢမဟါဃၣ်ကၠါဒ်မူခိၣ်န့ၣ် မူခိၣ်တစူၤဘၣ် မူခိၣ်တစူၤဘၣ် လၢစူၤလီၤဘျီလၢ ပူၤဂ့ၢ်ကွၢ်ဂ့ၢ်နၤ နတဲပတိၢ်တၢ်လၢန့ၣ် လၢ ပလၢန့ၣ် အအိၣ်ဘူးအိၣ်လီၤဖံးကလီၤ အဘူးဒီးမဲာ်ဆူခံန့ၣ်နုၤ မ့ၢ်ကအိၣ်ခ့လၢမဲာ်အိၣ်စီၣ်နီၤ ကဲခ့တံတီၢ်လၢတဲန့ၣ် ခ့တံတီၢ်လၢစးနီၤ ပနီၢ်ခုဒၣ် ပနီၢ်ခုဝ့ၢ်တယုၢ်စဲး အဝဲဒၣ်ဒီးစဲးဂ့ၤအီၣ်တၢ်စပီဂ့ၤနီၤ အိၣ်လၢတၢ်တီလိၤတကး တၢ်ခိၣ်ဒီတကး တဘျုးလီၤ နဝတံၣ်ဘၣ်မုၢ်ဆါဖှံ ဆူအိၣ်ချ့ မဲာ်ဆူခံနီၤ အဘူးလၢစးလၢမဲာ်ဆူခံကျါန့ၣ်နီၤ ပၢ်ဟံၣ် phone တခါန့ၣ် မဲာ်လါနီၣ်ဒီးပၢ်ဟံၣ် phone န့ၣ် အကဲဘူးလၢစးနီၤ တခါန့ၣ် လဲၤလိန့ၢ်ပနီၢ်ခု အလဲၤ ဝတံၣ်ယုၢ်န့ၣ် အချုးန့ၣ် အလဲၤတကျိၤတကျိၤ အလဲၤတဘိ မ့မ့ၢ်လၢစးလၢလီၤဆူလၢပၢ်ခီန့ၣ်နီၤ လီၤလဲၤဆူန့ၣ် ပာ်တၢ်တဲလၢ လၢယဒ့ၣ်ဃ့ခံ မဲာ်လိခံ လဲၤဆူအဂၤ မဲာ်ယီၢ်ခံ ကံၢ်ဖံးခံ မဲာ်ဆူခံ လဲၤဆူန့ၣ် လဲၤဆူန့ၣ် ပၢ်ဟံၣ်တုၤ ပၢ်ဟံၣ်ဖိ လဲၤခီဆူ အန့ၣ်လဲၤန့ၣ်ပၢ်န့ၣ်ကျိန့ၣ် ဒ်သိးပညါခံန့ၣ် လဲၤပြူလီၤဆူန့ၣ်ပၢ် မ့မ့ၢ်အထီၣ်ဆူအံၤပၢ်ဒီးမုၢ်ထီၣ်ဘၣ်ဃီလၢအဖုပၢ်ဘၣ် အဘူးတံၢ်လံ မ့ၢ်ခံဒီးအဖုပၢ်ဘၣ် အဖုပၢ်တန့ၢ်ဒီး မဲာ်ပံထးန့ၣ် ဘူးတံၢ်လံတန့ၢ် အလဲၤတစံၣ်နီၤကဲး မ့ၢ်ဒဲးခံပၢ်ခီလဲၤတပီၢ်စံၣ်ကဲး လဲၤတုၤဖဲစးမၢန့ၣ် ပူတီပူတီ တခါန့ၣ် အလဲၤပူၤကျိၤပူၤကျိၤဃီလၢကဲး အမ့ၢ်ဘၣ်န့ၣ်အတီဒီးလဲၤစံၣ်မး အန့ၣ်ဒီး လဲၤတီလဲၤစဲလဲၣ်လၢထုဘၣ် ကဲတၢ်ဂ့ၤတၢ်ဘၣ်လံနီၤ လၢပတဲန့ၣ် န့ၣ်တိဒိၣ်တိကၠိလီၤစး လီၤဆီဒၣ်လၢတီၢ်ခဲန့ၣ် ပသ့ၣ်ညါ အန့ၣ်တီစဲန့ၣ်ဒီး ဒီးချုးထိလီၤစး ပဘၣ်ဃးဒီးချုးထိလီၤစးဘျီ ဘၣ်တီတီန့ၣ် ကနၣ်ဝ့တယုၢ်စဲဂ့ၤ မ့ၢ်က အဝ့တယုၢ် ဝ့တယုၢ်လဲၣ် ဖှံလၢ အဂၤညါလဲၣ် အဂၤ အချုးထိလီၤစးတအိၣ်ဘၣ် ချုးထိလီၤစးတအိၣ်ဒီးတန့ၢ်ထိဘၣ် ဒီးပှၤလၢအကနၣ်ဒီးတခါန့ၣ်ဒီး ပှၤလၢအကနၣ်တၢ်န့ၣ် အါလၢဖံလၢဖု ပှၤမံၤပှၤပှၢ် ပှၤမံၤပှၤပှၢ်အိၣ်န့ၣ် ဘၣ်နီၢ်နီၢ်ဒီး တိထိလီၤစးတသ့ဒီး တမုာ်အီၤ တသ့ၣ်ညါနီတဘျီဟူဘၣ်ဟါ တသ့ၣ်ညါဒီး နီၢ်ကးလၢဖိလံၤထိ မုၢ်အတိဒိၣ်တိကၠိပှၤ တဘျီတဘျီ အန့ၣ်ဒီးရၤအီၤ ဖးရၤဒီးက့ၤ ဒီး ပကမၤဒ်လဲၣ်ကလဲၣ်လၢ အကကဲထီၣ်တၢ်ဘၣ်ဘျုးမံဘၣ်စၢ်လၢပတဲ အနံၣ်ပှဲၤလါပှဲၤန့ၣ် ဝံသးစူၤန့ၣ် ဃိအီၤထံတခါအံၤန့ၣ် ဒီး န့ၢ်ဘၣ်န့ၣ် အနံၣ်ပှဲၤနံၣ်လံလီၤအံၤ တၢ်တဲလၢ ปี 49 49 50 51 52 53 54 55 56 57 58 59 60 61 62 63 10 တံၢ်လီၤန့ၣ် 14 နံၣ် 15 နံၣ်ဂၤ 13 နံၣ် 14 နံၣ် 13 နံၣ် အနံၣ်ပှဲၤန့ၣ်န့ၣ် တဲတၢ်န့ၣ် ခုထီၣ်ခုလီၤလံက့ၤ တူၢ်လီခီဆၢ လီၤ ဒ့ၣ်ဃ့ခံ ဒ့ၣ်ဃ့ခံဒ်လီၤ ဒ်န့ၣ်ယါ ထိဒိၣ်ထိကၠိဂီၢ်လၢအစၢ်ယါ ဒ့ၣ်ဃ့ခံမူခိၣ်စူၤဒံးအနံၤညါ မူခိၣ်စူၤ စူၤတံၢ်တီၢ်တဘျုးနံၤလံ စူၤဒံးအနံၤညါလၢဃိအီၤထံဒ်စၢ်ညီ ကဆှီတၢ်တကဲး နံၤညါ တနံၤညါဆှီ တကဲးလၢတဟါညါ တစူၤလၢ တစူၤလၢ စူၤလၢမၤတဟါညါတူၢ် လၢဝဲနံၤန့ၣ် စူၤဖးဒိၣ်ဒံး ထံဒိၣ်လီၤယၤလၢန့ၣ် စူၤညီ လၢဝဲနံၤ ထံတဒိၣ်လီၤယၤဂၤ စူၤသနံၤ ထံတဒိၣ်လီၤယၤဂၤ ဒ့ၣ်ဃ့ကျိ ဒ့ၣ်ဃ့ကျိတဒိၣ်လီၤနု ဒ့ၣ်ဃ့ကျိဒိၣ်လီၤညါ ဒိၣ်လီၤ ဒိၣ်လီၤဒိၣ်လီၤ အဂ့ၤလံ ထံအိၣ်ခုၣ်ထီနီၤ ပညါနီၤ ကဒ်လဲၣ် လါညါ ပမုၢ်နံၤဟးဂီၤလၢမုၢ်ဒါနံၤလဲၣ် ပစူၢ်ရၣ် วันเสียလၢတၢ်လါညါန့ၣ် ဇီတၢ်န့ၣ် เดือน 11 န့ၣ် အစံးวันพัดဒီးวันเสาร์ วันพัดဒီးวันเสาร์ เสาร์กับพัด အန့ၣ်ဝဲ သံကွၢ်လီၤ 3 7 11 เสีย เสาร์กับพัด မ့ၢ်ယမ့ၢ် วันเสาร์ဒီး วันเสาร์ဒီးวันพัด วันพัดဒီးวันเสาร์ အတၢ် ဇီတၢ် เดือน 11 အီၤ အကစံးကီး วันที่ 12 က တမ့ၢ်ဘၣ် အကစံး အကစံး วันที่ 18 วันที่ 18 လါစံ วันที่ 18 วันที่ 18 လါစံဒီး အမ့ၢ်လါစံပူၤန့ၣ် วันที่ 19 န့ၣ် ထီၣ်ဒီးလၢ เดือน 12 လံအီၤ เดือน 12 န့ၣ် အကစံးဒီး วันศุกร์พุธဒီး ศุกร์พุธဒီး ศุกร์พุธ เดือน 12 န့ၣ်ကစၢ်တူၢ်တဘျုးဒီးဖိလီၤ အိၣ်ဆူၣ်အိၣ်ချ့ တဘျုးလီၤန့ၣ် တဘျုးနီၤ တဘျုး လၢဒ့ၣ်ဃ့ခံဒီးနီၤ န့ၣ် တၢ်ဆၢကတီၢ်ဂ့ၤ 2 နၣ်ရံၣ် ကတုၤ 9 နၣ်ရံၣ် တုၤ 9 နၣ်ရံၣ်ဘျီဒီး ပကအီထီၣ်ဒီး အဂၤ အဂၤတၢ်သကွံာ်ဒီး မုၢ်ခီၣ်ဃ့ဝဲတဂၤန့ၣ်လၢ ဟီၣ်ပၢခံ လၢ ဘၣ်လၢ်ပာ်ကဲ ကျဲဖးဒ့ ကျဲဖးဒ့ န့ၣ်ခီလၢ 9 နၣ်ရံၣ်အိၣ်တကဲနီၤ เพราะว่าတခဲအံၤ အဂၤ สถานีวิทยุ လၢ วัดฝายหิน န့ၣ် အဟံးန့ၢ်ပတၢ်ကလုၢ်ဒံး အဂၤ ကတဲလၢတၢ် ဆိကမိၣ်ဆိကမိၣ် ဆိကမိၣ်ကယါတဲ တိဒိၣ်တိကၠိလီၤစးဒံး တကၠိၢ်ဒီး ပကတၢ်တဲ 9 နၣ်ရံၣ် ပကအီထီၣ်တၢ် စကွံာ်စၢ်ဆၢ လဲၤဝဲရုရုရုတုၤလၢအကလၢာ်ဘျီဒီး ပမၤလီၤဖံး တဟါ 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 တနၤတနၤ တၢ်နံၤညါအံၤ วันพฤหัส လိၣ်ဂီၤအိၣ်ဒံး ခဲတဂီၤယန့ၣ်ဝဲ ခဲတဂီၤ ခဲတဂ့ၤ ခံနံၤ วันเสาร์ วันอาทิตย์ วิทยุကလီၤဖံးဒီး အတူၢ်လီၤခီဆၢ လီၤမုၢ်ဂၤ တစူၤလၢၤဘၣ် နံၤညါအံၤ ကဆှီထီၣ်လံ စူၤဒိၣ်ဒိၣ်ဆံးဆံး တရါလဲၣ်လၢ တဖးလ့ဘၣ် အိၣ်လၢအဂၤန့ၣ် နအိၣ်လၢအဂၤ ဘၣ်ဖးယီၤ ဖးယီၤစူၤဒံးဧါ စူၤဒံးထူထူဒံးနု တၢ်လၢနစ့ၣ်ဒိၣ်ဝးရါဒီး လၢန့ၣ်ဘၣ် စူၤဝဲဒံး ပှဲၤပတၢ်တစူၤန့ၣ် နတၢ်စူၤန့ၣ် ပှဲၤတၢ်စူၤတမီၢ်ယဲ နတၢ်စူၤဒီး ဒ်စူၤဒီး စူၤလၢထီၣ်ပှဲၤထီၣ်မုၢ်နီၤနီၤ အန့ၣ်ပၢ်န့ၣ် ဂ့ၤလံ တၢ်စူၤခါဒီးစူၤဒၣ်ဝဲ တၢ်ဘျုးဂၤလီၤမုၢ်ဂၤ တၢ်ဘျုး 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 ပၢၢ်ဒီးလၢအစီၤတစဲးဒီး တၢ်ဘျုး, တူၢ်လိာ်ခီၣ်ဆၢ, လီၤ အိၣ်ဖဲလဲၣ်, ဟါ, အိၣ်ဖဲလဲၣ်တီလီၤ, နၢ်ဟူ, ပူၤပျဲၢ်ဒီးခံဧါ, အိ ပူၤပျဲၢ်ဒီးခံမၤစၢၤလီၤ နံၤညါအံၤ, ဘၣ်ဃးလၢမူခိၣ်န့ၣ်ဒီး ကၠူညါဒီးမဟါန့ၣ် ပူၤန့ၣ်, လၢ, ဘုခ့စးအီၣ်ဘၣ်ထံလံနီၤ, ဘုခ့စးအီၣ်ဘၣ်, ဘၣ်ဆၣ်လီၤ နသးကၢ်တၢ်မံမံဧါ, သးကၢ်တၢ်မံမံဧါ, ဆိကမိၣ်ဒ်သိး, တခီဒီး, မ့ၢ်ဆ့မ့ၢ်ဘၣ်ဒီး တဆိကမိၣ်တၢ်, အိၣ်ဘူးအိၣ်တံၢ်မူဒီးဟဲ, စ့ၢ်ကီးဝဲဒၣ်, အသးကံၢ်စုလဲၣ်နံၤလီၤ, ကံၢ်ဖဲအကတုၤမုၢ်ဃုနံၤယဲ, ဆၢထၢၣ်သးခဲဘၣ်လၢတဆံးဘီဃုန့ၣ် ဘၣ်ဃးလၢဘှီဃုဘှီဆံးန့ၣ်, နသးမၤမုၢ်နွံနံၤယၤ, မၤမုၢ်ဃုနံၤ, မုၢ်ဃုနံၤ မုၢ်ဃုနံၤလိၣ်ဂီၤဒီး, ခဲတဂီၤနီၤ ခဲတဂီၤ, ခဲတဂီၤ, ခဲတဂီၤ วันเสาร์ န့ၣ်ညါန့ၣ်, วันเสาร์ ကတန့ၢ်အိၣ်ဒီး วันเสาร์ วันอาทิตย์ ကဘၣ်လဲၤတၢ်က့ၤဒီး, ဘိးဘၣ်သ့ၣ်ညါ ဒၢခိၣ်ဒၢသံၣ်ခိၣ်သံၣ်ဃၢ, စ့ၢ်ကီးသ့ၣ်ညါ မ့ၢ်ပုၢ်ကဲပုၢ်ကဲဝဲၢ်လဲၤသံၣ်စ့ၢ်ကီးစု, မ့ၢ်ကဖံးခံဂၤ မ့ၢ်ကျါန့ၣ်ယါ, ဒ်န့ၣ်ယါ, တၢ်ဘျုးကျါလီၤ ပတံၤဧၢ, ကံၢ်စု วันเสาร์ นี้เนาะ วันที่ 8 วันที่ 8 လၢပပျ့ၤဒီခံကံၢ်စုအီၤ, ဃိဝဲထံကံၢ်ဝဲကၠီဒီးလံ, ဒ်လဲၣ်, တၢ်ဘျုးတၢ်ဘျုးဖါတံၢ်, လဲၤစံၣ်ဒီးလၢကကံၢ်စုဒီး ဘိးဘၣ်သ့ၣ်ညါစ့ၢ်အီၤ, လဲၤကံၢ်စုတခီလၢမုၢ်နီၤ မၤကွၢ်ထါ, လါလါ လါလါ, တဝဲနံၤတဲထါ, ကံၢ်စု, တအဂၤဒ်ဒီး, တလၢာ်ဒ်ဒီး, တၢ်ဆၢကတီၢ်လၢာ်လံနီၤ 9 နၣ်ရံၣ်လံ, ဒီးစံးဘျုးစံးဖှိၣ်လၢစတၢ်နံၤဝံၤတယိလၢ ဝတ်ဖိုင်ဟံၣ် က့နီၤ, ကူဘါအစၢ်, လၢဟ့ၣ်လီၤပတၢ်ဆၢကတီၢ်, တူၢ်လိာ်ခီၣ်ဆၢ, လီၤ လီၤ, ဟါ ဝၤဘီခိၣ်ခံဂၤ, လီၤဖါတံၢ်မၤလီၤနံၤညါအံၤ, နတၢ်စူၤဒ်နုၤ, နတဲတၢ်စူၤဒ်ဧါ, ဒ်လဲၣ်, နတၢ်ခါန့ၣ်အစဲးဆံတကဲ နဝံၤတယိ โทรศัพท์ ဒီး, ဝံၤတယိ နတၢ်နံၤညါစဲးဂ့ၤဧါ, အစဲးခဲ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 ဒ်နုၤ, မ့ၢ်တၢ်သ့ၣ်ညါလၢဘီၣ် ယပတၢ်တစဲးမီၤဃဲးဃဲးမညီဟါ, လၢဝံၤတယိဂၤ, မ့ၢ်တၢ်ဒီးကလုၢ်စဲးဂ့ၤနီၤ ကနၣ်လီၤတံၢ်နီၤ ကနၣ်လီၤတံၢ်ဘၣ်လံ, ဘၣ်ဖးယၤဘၣ်ယၤပြးပြူကဒိၣ်ဒိၣ်ဆံးဆံးဒီး အလီၢ်ကျဲမ့ၢ်ဝံၤဘျီ ကမၤမုၢ်နီၢ်က့ၤဒီးကဲဒီး, တၢ်ဘျုးနီၤ ဖါတံၢ်နီၤ, အစဲးတပီၢ်ဂ့ၤနီၢ်က့ၤလၢၤဘၣ်နတၢ်, တပီၢ်နၢ်ဟူနီၢ်က့ၤ, တၢ်ဘျုးလီၤလီၤတံၢ်ဧၢ, တၢ်ဘျုးတၢ်ဘျုး, စဲးနၢ်ဟူဒိၣ်ဆံး, အန့ၣ်ဖါတံၢ်မူလၢ ဝၤဘီခိၣ်ခံ, တၢ်ဒိၣ်ကၠိကၠိထိပှၤထီဘိ, ကနၣ်ပှၤကမၣ်နံၤကမၣ်ဟါကမၣ်ဂီၢ်, တၢ်ဆၢကတီၢ် မ့ၢ်ဘၣ်ထါဘၣ်ကြၢးဘၣ်တၢ်ဘၣ်, ဝဲဒၣ်ပှဲၤဒီး ကနၣ်ဒၣ်တၢ်သးကွံာ်တဖျၢၣ်, ဝံၤဒီးပက အဂၤ ဆိတ့ၢ်တၢ်ရဲၣ်လီၤကျဲလီၤလၢတၢ်တနံၤညါအံၤ, ဟ့ၣ်လၢကီၢ်လၢဂၤမံမီၢ်တၢ်မုာ်မုာ်နီၤ တိၢ်နီၣ်စါ, မ့ၢ်ဂီၤခီန့ၣ် တၢ်ဆၢကတီၢ်ဆူညါန့ၣ် ယတပီၢ်ဟဲတိၢ်တၢ်နရၣ်ဒၣ်လၢတိၢ်နီၣ် လၢမုၢ်ဟါလီၤဒီး တိၢ်နီၣ်စါလိၣ်ဂီၤမုၢ်ဟါ လၢမ့ၢ်ယဂီၤခီန့ၣ် ယဟဲအိးထီၣ် အိးထီၣ်လၢတၢ်စိတၢ်ကမီၤကူဘါစၢ် လၢစိကွီၢ်တနီၤ, န့ၣ်ဘျီဒီး တိၢ်နီၣ်ဒီးတဲတဲဒီးလိၣ်ဂီၤဟါခီဒီး လိၣ်ဂီၤဟါဒီး အန့ၣ်တၢ်ဘျုးကိးဒံကိးဂၤ ဘၣ်မုာ်သးဖှံ အိၣ်ဆူၣ်အိၣ်ချ့ တၢ်ဖံးတၢ်မၤလိၣ်ဂီၤဟဲထုးထီၣ် တၢ်ဖံးတၢ်မၤလဲၤဝဲဒၣ် မုာ်မုာ်ခုၣ်ခုၣ်လၢလၢပှဲၤပှဲၤ ဒ်ကိးဂၤမံမီၢ်တၢ်မုာ်မုာ်နီၤ တၢ်ဘျုး ထံၣ်ဖးတၢ်အီၣ်တၢ်အီ နထံၣ်နဟဲပအီ